FS Karen History YouTube channel. ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ဝါကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးတၢ်တဲအသီတဖျၢၣ်နၤနီၤ. တၢ်တဲတဖျၢၣ်န့ၣ် အိၣ်ဒၣ်တကူးလီၤ, အကူးလၢအထီဒိၣ်ဒိၣ်ဘၣ်, အိၣ်ဒၣ်တဖျၢၣ်ဂီၤလီၤ. အဃိန့ၣ်န့ၣ် မ့ၢ်ဘၣ်ဃးလၢအခိၣ်တီဒီး ယယိၣ်ဝဲဒၣ်လၢ ပှၤဝံပှၤနါသဝီလၢအိၣ်လၢပှၢ်ယိၤပူၤနၤနီၤ. အဃိန့ၣ်ဒီး တၢ်ဂ့ၢ်တၢ်ကျိၤဒုးကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနၤနီၤ. ပှၤတဲဝဲဒၣ်လၢညါတဘျီ လၢကစၢၢ်ခိၣ်ကလိကျါန့ၣ် တၢ်တဲဝဲဒၣ်ပှၤသဝီဖိအိၣ်ဝဲဒၣ်တဖျၢၣ်, ပှၤဖဲသဝီတဖျၢၣ်ပူၤန့ၣ် အိၣ်ကဒီးဒီးဖါတံၢ်မိၤဆိကဒီးတဂၤက့ၤ, ဘၣ်တၢ်ကိးအမံၤလၢ ဖါတံၢ်လ့ၣ်ပၢ်, ဖါတံၢ်လ့ၣ်ပၢ်နၤ. ဖါတံၢ်လ့ၣ်ပၢ်နီၤဒ်န့ၣ် တၢ်တဲဝဲဒၣ်အသးနံၣ်ဒီးကအိၣ်ဒၣ် 44, 45 ယလံ, ညါပှၢ်ဒၣ်လံ တၢ်ဟံၣ်ဖိဃီဖိအိၣ်လံဒီး, အဃိန့ၣ် ဖါတံၢ်လ့ၣ်ပၢ်န့ၣ် အိၣ်ကဒီးဒီးဒိၣ်ဖုတဂၤ, ဒိၣ်ဖုတဂၤန့ၣ်ဒီး ပှၤတကိးဝဲမံၤအသၣ်ဘၣ်. အဝဲသ့ၣ်ခဲန့ၣ် တၢ်တဲဝဲလၢညါဘီၣ်ခါလံၤလံ ဟးဃုအီၣ်ဃးဒီးန့ၣ် လဲၤဒ်သိးသိး, အဃိန့ၣ် လၢပှၢ်ဖးဒိၣ်ဖိဒီးလဲၤဘၣ်က့ၤ, ပှၤလၢအယံၤလဲၤဘၣ်က့ၤ, ပှၤလၢအဘူးန့ၣ်လဲၤဘၣ်က့ၤ, ဟးဃုအီၣ်ဃးတၢ်ဒီးတၢ်လဲၤခီဖျိဒီး ပှၤအိၣ်တစှၤညါက့ၤဘၣ်. အဃိန့ၣ်ဒီး တၢ်တဲဝဲဒၣ်ဘၣ်တနံၤန့ၣ် အဝဲသ့ၣ်သ့ၣ်န့ၣ် လဲၤဃုအီၣ်ဃးတၢ်ဒီး ဟဲက့ၤကၠီဘၣ်ဃးလၢတၤဃိအနၢၤ, တၤဃီအနၢၤ, ဘၣ်ဃးတၢ်ဖိတၢ်လံၤလၢတၢ်မံၤလၤသ့ၣ်တဖၣ်န့ၣ်, အဃိန့ၣ် ခးဝဲန့ၢ်တဘျီဒီး အဝဲသ့ၣ်ဒီဒိၣ်ဖုဂၤန့ၣ် တၢ်တဲဝဲဒၣ် လဲၤဃုအီၣ်ဃးတၢ်မ့ၢ်န့ၢ် လဲၤဆါတၢ်မ့ၢ်န့ၢ်န့ၣ် ဟဲက့ၤနီၣ်ဝဲတဂၤပှဲၤသိးသိးလီၤ. မ့ၢ်လဲၤန့ၣ်လဲၤဒ်သိးသိး. အဃိန့ၣ် ဘၣ်တနံၤန့ၣ် လဲၤလီၤဆါတၢ်လၢသဝီဖးဒိၣ် ဘူးဒီးလၢဝ့ၢ်လံန့ၣ်တကုာ်နၤဧၢ. တဘျီန့ၣ် အဝဲလဲၤလီၤဆါတၢ်န့ၣ် တဲဝဲဒၣ် ပမ့ၢ်တဲလၢပယီၤကျိာ်ဒီး အိၣ်ဒီးဖီၣ်သဲးခဲန့ၣ်တဖျၢၣ်မးနီၤ, အိၣ်ဒီးဖါတံၢ်သထ့ဖဲန့ၣ်တဂၤ, လဲၤလီၤတုၤဘျီန့ၣ် လဲၤဆါဝဲဒၣ်တၢ်ဖိတၢ်လံၤဒ်န့ၣ် ယဲၢ်ကျိၣ်ဖိစ့ဖိန့ၣ်, တဘျီန့ၣ် အသ့ၣ်ခိၣ်ဖုပှၢ်တဂၤန့ၣ် တၢ်တဲအီၤ ကဲဝဲဒိၣ်ဖု ဒိၣ်ဖု, အိၣ်ခိးဆိဝဲ အိၣ်ခိးဆိဝဲ, နသုခံဂၤ နသုတလိၣ်က့ၤဒံးဘၣ်, ယဲ ယကမၢလီၤကဒီးနသုတၢ်တမံၤနၤ. တဘျီန့ၣ် အဝဲသ့ၣ်သ့ၣ်ခဲန့ၣ် ဟဲဃီၤန့ၣ် ဖါတံၢ်လ့ၣ်ပၢ်ဒီးဒိၣ်ဖုန့ၣ်, ဟဲဃီၤလီၤဒုဒီး ဖါတံၢ်လ့ၣ်ပၢ်တၢ်တဲအီၤ ပျဲၢ်ဒိၣ်ဖု, နကမၢလီၤဒီးမနုၤလဲၣ်, ကဲ တၢ်ဖိတၢ်လံၤအမ့ၢ်ဘီသိဘံၣ်အမနုၤဘံၣ် နကဲမၢလီၤဒီး, မ့ၢ်ချုးမ့ၢ်ဒါဒု မ့ၢ်လဲၤထီၣ်ပှၢ်ဒု ကလဲၤမၤတထံၣ်နၤ. တဲဝဲဒၣ် မ့ၢ်ဘၣ်ဃးလၢတၢ်ဖိတၢ်လံၤ ဘီသိဘ့ၣ်ဧါ တၤဃီဧါ နၢၤဧါ, ဘၣ်ဃးလၢတၢ်ဂုၤတၢ်ဂၤသ့ၣ်နဒၢဒု အိၣ်ဒုးအိၣ်ဖးအါလံ တဲဝဲဒၣ်. ဘၣ်ဆၣ်သနာ်က့န့ၣ် ဖဲမဟါတဟါန့ၣ် တဲဝဲဒၣ် နဒိၣ်ဖုအိၣ်ဒီးခံဂၤက့ၤ အိၣ်လၢသဝီကၢ်ဃၢၤန့ၣ်, အဝဲဟဲဆါတၢ်ဖိတၢ်လံၤန့ၣ် တဲပၠးလၢပှၢ်ဖးဒိၣ် ပှၢ်မုၢ်ပှၢ်ယိၤပူၤဖဲန့ၣ်တဘ့ၣ်န့ၣ်, အအိၣ်ဒၣ်ဒီးဖုထီၣ်ဖးဒိၣ်ဖဲန့ၣ်တဘိ တဲဝဲဒၣ်. ဖုထီၣ်ဖးဒိၣ်ဖဲန့ၣ်တဘိန့ၣ် တၢ်တဲဒၣ်အဝါဒီဘိလီၤ. အဃိန့ၣ်ဒီး အတဲဝဲဒၣ်န့ၣ် အခးဝဲဒၣ်ဒီး အတၢ်ဘၣ်ဒိန့ၣ်ဘၣ်ဒိ, ဘၣ်ဆၣ်သနာ်က့န့ၣ် ပၢၢ်တုၤလၢမုၢ်ဝါထီၣ်လီၤ လုာ်ဃုပၠးဝဲဒၣ်အလီၢ်န့ၣ် တထံၣ်လၢၤဘၣ်. ခီဖျိတၢ်ခဲအါ, တၢ်ဖိတၢ်လံၤသ့ၣ်မတၤလၢအဂုၤအဂၤသ့ၣ်မတၤဒီး အိၣ်ဒုးအိၣ်ယံၤ. အဃိန့ၣ် ယလီၢ်ကီလၢဂုၢ်ဖးဒိၣ်တဘိန့ၣ် အကဘ့ၣ်ဒံးနၤ တၢ်တဲအီၤဒိၣ်ဖု, မ့ၢ်နဃုန့ၢ်သးကန့ၢ်ဒီးယၤ ဝဲဖါတံၢ်လ့ၣ်ပၢ်န့ၣ် ဆိကမိၣ်တၢ်ယၢ်ဃီ, ယၢ်ဃီ ယၢ်ဃီနၤ, မ့ၢ်ဝဲလဲၣ်နၤ တၢ်တဲအီၤဒိၣ်ဖု, ဒီးဖုထီၣ်ဖးဒိၣ်လၢအဝါယဲၢ်န့ၣ်ဒုး ဘၣ်ထံၣ်ဘၣ်နၢ်ဟူအနီတဘျီဘျီလဲၣ်နၤ, တၢ်မ့ၢ်အိၣ်ဒီးနီၢ်ကီၢ်ယၤ, အါ ယဆိကမိၣ်တအိၣ်နီၢ်ကီၢ်လီၤဒီး လၢန့ၣ်ခံဂၤဒုး ဟးဃုအီၣ်ဃးတၢ်ညီနုၢ်ယီၤဒုး အလံၣ်တၢ်ဒုးတလံၣ်တၢ်ပၠးလဲၣ်, မ့ၢ်လံၣ်ဒုး ကဲထီၣ်ပှဲၤဝဲလဲၣ် တၢ်တဲအီၤ, ဒီးတမံၤမံၤတမံၤမံၤဒီး နမၤန့ၢ်သးထံၣ်, မ့ၢ်န့ၢ်အီၤဒ်န့ၣ် ပှၤတၢ်ဘျုးတထံၣ်ဘၣ် တၢ်တဲအီၤဒိၣ်ဖု, အဃိန့ၣ် မ့ၢ်ဘၣ်ဃးလၢအပှ့ၤဒုး သးကဟ့ၣ်ဒၣ်ထဲန့ၣ်ထဲန့ၣ်ထဲန့ၣ်, ပှၤကိးပၠးဝဲအပှ့ၤန့ၣ် ဖါတံၢ်လ့ၣ်ပၢ်ဒီးဒိၣ်ဖုန့ၣ် ကနၣ်ဃီဝဲဃဲဃဲ, ဖုထီၣ်ဖးဒိၣ်တဘိန့ၣ် အဝဲအပှ့ၤအလုၢ်အပှ့ၤဒုး ခံဂၤမ့ၢ်အီၣ်ဒုး တၢ်တဲဒၣ် မၤမ့ၢ်န့ၢ်မး, အီၣ်ဒီးဒုးကန့ၢ်လၢအလါဘူးထီၣ်ဘးလၢအနံၣ်ညါဒီး ပှၤခံဂၤန့ၣ် ကွၢ်သးမဲာ်သၣ်ယၢ်ဃီ, ယၢ်ဃီယၢ်ဃီနၤ ပှၤနၤ တၢ်တဲအီၤဒိၣ်ဖု, မ့ၢ်ဘၣ်ဃးလၢဂုၢ်ဖးဒိၣ်အဝါတကလုာ်န့ၣ်ဒုး တၢ်မၤထံၣ်ဘၣ်ဒုးထံၣ်ဘၣ်နီတဘျီဘၣ်နၤ, ဘၣ်ဆၣ်သနာ်က့ဒုး တၢ်ဒ်န့ၣ်တကလုာ် မ့ၢ်အိၣ်ဘၣ်ဖုးသပှၢ်ကတၢၢ်ဒုး ဃုဘၣ်ပာ်ဒီးနၤ တၢ်န့ၣ် ဃုဘၣ်ကီဒီးမး တၢ်ဒ်န့ၣ်တကလုာ်ဒုး, အါ တၢ်တဲအီၤဒိၣ်ဖု, ကီဂ့ၤခဲဂ့ၤဒုးတလိၣ်ဘၣ်, နလဲၤဃုဘၣ်ဂ့ၤတဘၣ်ဂ့ၤန့ၣ် နစုဘူးအခီၣ်လဲၣ်န့ၣ် သးကဟ့ၣ်နၤဒၣ်ဝဲ, နလဲၤန့ၣ် သးကဟ့ၣ်နၤလၢနံၤစါတၢ်တဲအီၤ, တနံၤန့ၣ် သးကဟ့ၣ်နၤလၢစ့န့ၣ်ပှဲၤန့ၣ်ပှဲၤန့ၣ် မ့ၢ်တန့ၢ်ဝဲနာ်က့သ့ၣ် တဘၣ်တၢ်နီတမံၤဘၣ် တၢ်တဲအီၤ. ပှၤခံဂၤန့ၣ် ကနၣ်ဃီတဘၣ်ဒီးယနၤ, ဟးဃုအီၣ်ဃးဒီးလၢပှၢ်ပူၤဒုး လဲၤဃုဝဲဒၣ်ဂုၢ်ဖးဒိၣ်တဘိဒုး မ့ၢ်တဘၣ်ဘၣ်ဆၣ်သနာ်က့ဒီး မ့ၢ်တ့ၢ်တၢ်ဒၣ်အနံၤပှဲၤန့ၣ် အသီပှဲၤန့ၣ်, ပှၤငါလီၤတိၢ်လီၤဆီလၢစ့လၢဒုး ပှၤကဲၤပှဲၤနၤ. ဒီးဖါတံၢ်လ့ၣ်ပၢ်တၢ်တဲအီၤမ့ၢ်န့ၣ်ဒိၣ်ဖု, တမံၤမံၤတမံၤမံၤဒုး ယကက့ၤဆိကမိၣ်ကွၢ်တဘျီဖိ, ခဲမုၢ်ဆ့ၣ်ဒုးဘၣ်ဒီး ပမ့ၢ်ဘၣ်ဖျိးဒီးပကဖျိးတၢ်တဲအီၤ. ဝဲတဘျီန့ၣ် သ့ၣ်ခိၣ်န့ၣ် သူၣ်ခုသးခုနၤဧၢ, ပှၤတဘျီန့ၣ် ဖုဒုးပၠးဝဲ အဝဲထွဲဝဲခံဒီး ပတဲမးတၢ်အီၣ်တၢ်အီဖဲန့ၣ်တစဲးဖိတမှဲၤဖိ, တဘျီန့ၣ် အဝဲသ့ၣ်ခံဂၤန့ၣ် ဟဲက့ၤလၢကျဲန့ၣ် တၢ်တဲဝဲဒၣ်ပှၤဟဲက့ၤတဲသကိးတၢ်နံၤနူၤ နံၤနူၤနံၤနူၤနၤ အဒိၣ်ဖုတဂၤန့ၣ် တၢ်တဲအီၤတမ့ၢ်ဘၣ် ဒိၣ်ဖုတဲဝဲဒၣ်, ဒီးကိးဒၣ်ဖုထီၣ်ဖးဒိၣ်အဝါဒ်န့ၣ်တကလုာ်ဒီး, ပှၢ်မ့ၢ်နီၢ်ကီၢ်အိၣ်တအိၣ်တဲလီၤတ့ၢ်တဘၣ်နၤဒၣ်လဲာ်ဖဲလဲၣ်ဒိၣ်ဖု, နနာ်အီၣ်သ့ယၤ, သ့ၣ်ညါဘၣ်ဒီးနာ်အီၣ်သ့ဂ့ၤတသ့ဂ့ၤဒီး ပလဲၤစးပၠးသ့ဒိၣ်ဖု, လဲၤမ့ၢ်တဘၣ်နာ်က့သ့ဂ့ၤဒီး ပစုပူၤခီၣ်လဲၣ်ဒီး သ့ၣ်ခိၣ်ဟ့ပှၤလၢဒီး အဘၣ်နီတမံၤပၠးလဲၣ်တဲဝဲ, ကနၣ်ဒီးဝဲဘၣ်ယံၤနၤ, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဟဲက့ၤ ဟဲက့ၤ ဟဲက့ၤတုၤလၢကစၢ်ဒူကစၢ်တဝီဒီး မုၢ်ဃ့ၢ်လီၤပာ်ထီလံ, ကတဲာ်ကတီၤတဘၣ်ကျိချံပှၤသၣ်လံနၤဧၢ, ပှၢ်ခဲန့ၣ်ခါဒီးဒၤမံအိၣ်လံနၤ, အဝဲသ့ၣ်န့ၣ် ကတဲာ်ကတီၤဘၣ်ဒၤမံဖဲန့ၣ်တဖျၢၣ်, ကျိချံပှၤသၣ်န့ၣ် တၢ်တဲဝဲဒၣ်ဝဲကျိဒ်တမ့ၢ်လၢပဲပျိၢ်ဘၣ် မၤလၢကျိ rubber လံ, ပတဲမၤဆဲးတၢ်တဖျၢၣ် ဂီၤနုာ်တဖျၢၣ်သ့ၣ်န့ၣ်သ့ၣ်တဖၣ်န့ၣ်လံဧါဒီး ဝဲနတုၤလၢကတဲာ်ကတီၤဘၣ်တၢ်ဖိတၢ်လံၤဝံၤလံဧါ, ဝံၤလံနၤ တဘျီဒီးမုၢ်ဘၣ်လီၤမုၢ်ဟါတုၤလီၤဒီးမံဝဲလၢတဂၤလၢလီၢ်တဂၤလၢကျဲန့ၣ်, အဝဲမံ မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ, ပၢၢ်တုၤဒီးလၢမုၢ်ဝါထီၣ်ကဒီးတဂီၤန့ၣ် ခံဂၤန့ၣ် ပှၢ်အီၣ်မ့ၤအီထံဘိၣ်ဒီးတၢ်ဘီၣ်တၢ်စၢၤဝံၤလီၤဒီး တိၢ်နီၣ်လိာ်သးလွဲန့ၣ် ထီၣ်ဝဲဒီးဖဲပှၢ်ပူၤန့ၣ် ခံဂၤန့ၣ်, ပှၢ်ခံဂၤန့ၣ် တၢ်တဲဝဲလွဲၢ်ဒီးလွဲၢ် လွဲၢ်ဒီးလွဲၢ်နၤ ထိးဒီးခိၣ်လၢပှၢ်မုၢ်သီထီဘိလၢပှၢ်ဖးဒိၣ်လၢန့ၣ်တဘ့ၣ်လီၤ. နကဘၣ်လဲၤဃုတၢ်ဒ်န့ၣ်တကလုာ်ဒီး တဲဝဲဒၣ်ပှၢ်အိၣ်လၢန့ၣ်တဘ့ၣ်န့ၣ်, မ့ၢ်ပှၢ်မုၢ်ဆ့ၣ်မုၢ်အပှၢ်ဒိၣ်ပှၢ်ထီကလီကလၤသ့ၣ်တဖၣ်ဒီး နဃုတဘၣ်ကကြီဘၣ်နၤတဲဝဲ, အဃိဒီးနၢ်ဟူဝဲတၢ်ကစီၣ်န့ၣ်ဒီး ဘၣ်ဃးလၢဖုထီၣ်ဖးဒိၣ်အဝဲဝါတဘိန့ၣ် အတၢ်အိၣ်တၢ်လၢပှၢ်မုၢ်သီထီဘိလၢန့ၣ်တဘ့ၣ်န့ၣ်, ဝဲဒီဒိၣ်ဖုန့ၣ်လွဲၢ်ဒၣ်လွဲၢ်ဒီးလွဲၢ် လွဲၢ်လွဲၢ်ထီတလူၢ်လီၤတကွၢ် လဲၤခီဂာ်ဝဲထံကျိထံကွၢ်ခံန့ၣ် လွဲၢ်န့ၣ်နၤ တၢ်တဲဒၣ်န့ၣ်, ပှၢ်ခံန့ၣ်ဟ့ၣ်လီၤသးသပှၢ်ကတၢၢ်လီၤ. လဲၤဝဲဒၣ်န့ၣ်တနံၤဘၣ်တနံၤ တသီဘၣ်တသီနၤဧၢ, တၢ်တဲဝဲဒၣ်ပှၢ်လဲၤလီၤတုၤလၢပှၢ်ယိၤပူၤန့ၣ် တၢ်တဲဝဲပှဲၤတၢ်ဖဲန့ၣ် ယဲၢ်သီတသီနၤဧၢ, ဝဲတဲဝဲဒၣ်ဟဲဒၣ်န့ၣ် ယဲၢ်သီလံနၤဧၢ, ဘၣ်ဃးလၢဂုၢ် ပကတဲမးဖုထီၣ်ဖးဒိၣ်တဘိန့ၣ် အဝါတဘိန့ၣ် အလီၢ်အကျဲဘျိၣ်လီၤမးတထံၣ်ဘၣ်နၤဧၢ, ပှၢ်ခံဂၤန့ၣ်ဒ်သူၣ်စိသးစိယဲနၤ, လဲၤလီၤတုၤဖဲပှၢ်ဖးဒိၣ်ကဒီးဖဲန့ၣ်တဘ့ၣ်လီၤန့ၣ် ကဘၣ်လၢမုၢ်ဃ့ၢ်လီၤ 3 နၣ်ရံၣ်ဘျဲၣ် 4 နၣ်ရံၣ်လံ. တဘျီဖါတံၢ်လ့ၣ်ပၢ်န့ၣ် တၢ်တဲဝဲဒိၣ်ဖုန့ၣ် ကဲတၢ်တဲဒိၣ်ဖု, အပှၢ်နၤမံမံမ့ၢ်မ့ၢ်ဒုးဘၣ်ဒီး ပဟဲလီၤတုၤဖဲပှၢ်ဖးဒိၣ်တဘ့ၣ်ဒီး ပှၢ်ပဟဲလၢကျဲပဟဲစးဒၣ်ဒီး အိၣ်ယဲၢ်သီလီၤတၢ်တသီလံနၤ, တၢ်မၤမ့ၢ်ဘၣ်ဃးလၢဂုၢ်ဖးဒိၣ်တဘိန့ၣ် တၢ်ပရၢပဒၢဒီး နၢ်ဟူနီတထံၣ်ထံၣ်ဒံးဘၣ်. ကဲ, တမံၤမံၤမ့ၢ်မ့ၢ်ဒုး ပတ့အဒၢဖိကၠီဒၣ်, တ့အဒၢဖိကၠီမ့ၢ်အီၣ်မ့ၤအီၣ်မ့ၤထံမ့ၢ်ဝံၤဒီး ပကမံတီၢ်ဒီးဖဲတနၤ, မံတီၢ်ဒီးဖဲတနၤမ့ၢ်တတိၢ်ဘၣ်ဒီး ခဲမုၢ်ဆ့ၣ်ဒုးကဘၣ်ဖျိးဒီးလၢပှၢ်ယိၤပူၤဘၣ် လဲၤယီၤထီၣ်ယီၤထီၣ်လီၤ တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ် လဲၤကျီကဒီးနွဲသ့ၣ်ဖိဝၣ်ဖိလံ, နဟဲက့ၤတ့ ယဟဲက့ၤတ့, တုၤလၢတ့ဝဲဝံၤတဘျီဒီး ပှၢ် ဖီကဒီးမ့ၤဖီကဒီးထံလံ, နဖီအီၣ်ယၤဖီတုၤလၢအီၣ်မ့ၤအီထံဝံၤလီၤန့ၣ် မုၢ်လီၤနုာ်ကလၢကစၢၢ်ချၢန့ၣ် ဂီၤ ဂီၤဂီၤဂီၤနၤ, ပှၢ်တကၠိဖိလီၤဒီး အဝဲသ့ၣ်န့ၣ် က့ၤထီၣ်ဝဲလၢသ့ၣ်ခံန့ၣ်, က့ၤထီၣ်တုၤလၢသ့ၣ်ခံန့ၣ် ဘျးလီၤဝဲထၢၣ်ဖိမီၤဖိန့ၣ် ဃဲ ဃဲအီပၠးလၢတဘျုးတၢ်ယါလၢမီၤဖိခွါဖိန့ၣ်ဃဲနၤ. တဘျီန့ၣ် အဝဲသ့ၣ်ခံဂၤန့ၣ် အိၣ်ခိး အိၣ်ခိးဒီးအိၣ်ခိး အိၣ်ခိးဒီးအိၣ်ခိးနၤဧၢ, ပှၢ်အဝဲသ့ၣ်ဟဲတၢ်တနံၤန့ၣ် တၢ်ဒွဲတတီၤန့ၣ် ဘူးဒီးလၢလါပှဲၤယဲၢ်လံ. ပှၢ်နၤအိၣ်အိၣ်ပၢၢ်တုၤလၢ 7 နၣ်ရံၣ် 8 နၣ်ရံၣ်လီၤန့ၣ်, တၢ်မၤဟဲလီၤတုၤလၢပှၢ်မုၢ်သီထိမုၢ်န့ၣ် လီၤမၢ်ကမၣ်အံၤနၤ, ဘၣ်ဃးလၢဆၣ်ဖိကီၢ်ဖိတၢ်ဖိတၢ်လံၤဒ်န့ၣ်, ဖဲအဝဲသ့ၣ်သ့ၣ်အိၣ်တၢ်လီၢ်တခွ့ၣ်တခွါန့ၣ် တထံၣ်လၢတၢ်ဟဲလီၤအီၣ်ဆူၣ်ဟဲအီၣ်ဆၣ်တၢ်နီတမံၤယဲၢ်ဘၣ်. တၢ်အိၣ်မၤဘှ့ၣ်ယုၢ်ကျါနၤ, ပှၢ်ဒိၣ်ဖိန့ၣ် ကနၣ်ဝဲဒၣ်တလိၤညါလၢၤဘၣ်, ကွၢ်ဒီးဒိၣ်ဖုဖါတံၢ်လ့ၣ်ပၢ်မဲာ်သၣ်န့ၣ် ကွၢ်နၤတၢ်တဲအီၤဒိၣ်ဖု, တမ့ၢ်ဘၣ်, ဒိၣ်ဖုလၢန့ၣ်ခံဂၤန့ၣ် တၢ်တဲဝဲဒၣ် တဲဝဲဒၣ်လၢဂုၢ်ဖးဒိၣ်တဘိန့ၣ် အဝါတဘိန့ၣ် အဂ့ၢ်အကျိၤဒ်မ့မ့ၢ်ဒၣ်တၢ်နီၢ်ကီၢ်ယၤ, ပှၢ်မ့ၢ်ဘၣ်ဃးလၢသးဒ်သးတနာ်အီၣ်ဒိၣ်ဒိၣ်ဘၣ်နၤ, ခံမံၤတမံၤန့ၣ် ပှၤခံဂၤန့ၣ် အီၣ်ပၠးညါဖီဆူၣ်ယဲၢ်န့ၣ်ဒုး မ့ၢ်ဟးတဲတမှံဟးအူဂ့ၤယဲၢ်န့ၣ် မ့ၢ်ဝဲလဲၣ်နၤဒိၣ်ဖု, န့ၣ်တၢ်ဆိကမိၣ်ယဲၢ်လီၤ. ဖါတံၢ်လ့ၣ်ပၢ်န့ၣ် ဖိလၢခါဆူၣ်န့ၣ် ဆိကမိၣ်တၢ်ယီၤဟီ, ယဆိကမိၣ်ဒီးလံတၢ်က့ပၠးလဲၣ် တၢ်သူၣ်က့သးပှၢ်တကဲလံဒီး, ကိၣ်ကဟးလံတၢ်လံတက့ၢ်ကၠီၣ်ဝဲကဲယဲၢ်န့ၣ် တမ့ၢ်ယဲၢ်ဘၣ်. ခံမံၤတမံၤမ့ၢ်သ့ၣ်ခိၣ်လ့ၣ်န့ၣ် မ့ၢ်သ့ၣ်ညါလၢအဝဲလံတၢ်လီၤဒီး မ့ၢ်သးထီၣ်ဒီးလၢခံလဲၤဆါတၢ်ဖိတၢ်လံၤတန့ၢ်လီၤ ပှၤတပှဲၤတၢ်ဘၣ်ဒီး တၢ်ဘၣ်ကနၣ်စဲးဖိ, အဃိဒီးဆိကမိၣ်ဒီးလံအဒီးတလံတၢ်ဘၣ်. အဝဲတဲကတၢၢ်န့ၣ် အဝဲကွၢ်တၢ်တၢ်ခိတၢ်ဃၢၤန့ၣ်, ဘျီဝဲကွၢ်ဒိၣ်ဖုမဲာ်သၣ်န့ၣ် ဒိၣ်ဖု, ဝံၣ်တဝဲနတတူၢ်ဘၣ်တၢ်လီၤတိၢ်လီၤဆီနီတမံၤဧါ. တၢ်လီၤတိၢ်လီၤဆီမနုၤဒ်လီၤဒိၣ်ဖု, ဒီးယကွၢ်ဃဲ ဃဲဃဲန့ၣ်ဒီး ပှၢ်တဘ့ၣ်န့ၣ် စးထီၣ်လၢပဟဲလီၤမုၢ်ဟါလီၤလံ, တနီၣ်ပာ်သူၣ်ပာ်သးယဲၢ်ဘၣ်, မုၢ်တချုးဘၣ်လီၤဘၣ်န့ၣ် ဒီးဒ်သိးလၢပှၢ်ကါဃၢၤဒ်နၢ်ဟူလၢထိၣ်ဖိလံၣ်ဖိတၢ်အုးတၢ်သီၣ်က့ၤထီၣ်လၢမံလၢသ့ၣ်ခံလၢဝၣ်ခံက့ၤလၢလီၢ်လၢကျဲဒီး, တူၢ်ဝဲဒ်သိးတၢ်အိၣ်မၤဘှ့ၣ်ယုၢ်လၢအံၤဒီး ပၢၢ်တုၤလၢမုၢ်နၤခီအံၤ 7 နၣ်ရံၣ် 8 နၣ်ရံၣ်လံဒီး, တထံၣ်လၢတၢ်ဖိတၢ်လံၤပှ့ၤသီၣ်မနုၤသီၣ်တၢ်နီတမံၤဘၣ်, ပၢၢ်တုၤလၢဂုၢ်သ့ၣ်တၢ်ဘီ ဘၣ်ဃးဒီးလၢတကံၤဖိဒွဲၣ်ဖိတၢ်ဖိလံၤဖိဃါမးတကိး ကနၣ်ဒံး အိၣ်မၤဘှ့ၣ်ယုၢ်လီၤဒီးတဲဝဲ အဒိၣ်ဖုန့ၣ်ကနၣ်ဃီၤဃဲ ဃဲ ဃဲ ဝဲနဘၣ်ဒီးပဟဲလီၤပှၢ်တဘ့ၣ်ဒံးဒိၣ်ဖု, ဘၣ်ဒီးပှၢ်တၢ်လီၢ်ဆူၣ်ဝဲသ့ၣ်နၤနီၤ, နကွၢ်ဒံး, တၢ်ဖိတၢ်လံၤတမံၤမးတသီၣ်ဒီး, အဝဲသ့ၣ်သ့ၣ်ခဲန့ၣ် အိၣ်ခိးကနၣ်ကဒီးတၢ်ယၢ်ဃီ, ယၢ်ဃီယၢ်ဃီလၢတၢ်ဘှ့ၣ်တၢ်ဘှီၣ်ပူၤန့ၣ်, တၢ်တသီၣ်တသဲသီဝဲဖဲသ့ၣ်သ့ၣ်ခဲန့ၣ် တဲသကိးတၢ်သီၣ်နံၤနူ, နံၤနူနံၤနူနၤဧၢ ပှၤနၤ, တဘျီန့ၣ် တဲသကိးပၢၢ်တုၤလၢအနၣ်ရံၣ် 10 ဘျီန့ၣ် အဒိၣ်ဖုန့ၣ် ဘၣ်သးမံဒီးလံနၤဧၢနၤ, ကွၢ်ထီၣ်ဖါတံၢ်လ့ပၢ်မဲာ်သၣ်န့ၣ် ဖဲလဲၣ်ဒိၣ်ဖု, ဝဲဒီး, မုၢ်ဘၣ်လီၤအီၣ်မ့ၤအီထံဒီးဟးဒီးတၢ်တနံၤခံနံၤသၢနံၤ ပှၤတၢ်တတီၤအံၤလီၤဘှံးလီၤတီၤ ပှၤတၢ်မံထီၣ်တၢ်လဲၣ်နၤ, ကမံဆိညါတစဲးဖိန့ၣ် အဲၣ်ဒိၣ်ဖု ဒီးဘၣ်လီၤတအဲၣ်, ဒီးနမ့ၢ်ဘၣ်သးမံဒီးမံသ့ဒိၣ်ဖုဒုးတၢ်, ပၢၢ်တုၤလၢ ဘူးထီၣ်ပာ်ဖီမုၢ်ကွၢ်ဘူးအမုၢ်ကဝါထီၣ်ဘျီဒီး ယကကိးဝဲထဲနၤနက့ၤဘျီနခိးဒၣ်ကျဲနီၤတၢ်တဲအီၤ, တဘျီန့ၣ်အဒိၣ်ဖုန့ၣ် တၢ်တဲဝဲဒၣ် ပှၤပှၤတနံၤလၢသ့ၣ်ထူၣ်ဒီးမံယလီၤနၤ အိၣ် ဒီးကဲဖါတံၢ်လ့ပၢ်န့ၣ် ဖါတံၢ်လ့ပၢ်န့ၣ် ခိးထီၣ်ခိးကျဲန့ၣ်ယၢ်ဟီ, အိၣ်ခိး, အိၣ်ခိးအိၣ်ခိးတၢ်န့ၣ်, သးလဲၤတယၢ, တယၢတယၢတၢ်မံတၢ်ဂဲၤထီၣ်လံနၤ, ပှၤတကီဝံၤတကီက့ၤနၤ, အဝဲအိၣ်ခိးအိၣ်ခိးဘူးထီၣ်လၢ တနၣ်ရံၣ်ဘျဲၣ်ဘျဲၣ်ခံနၣ်ရံၣ်န့ၣ်, တၢ်ဟဲသီၣ်လၢကီၢ်လၤဒ့န့ၣ် ပြီၤပြး, ပြီၤပြးနၤဧၢ တဘျီန့ၣ် တၢ်တဲဖါတံၢ်လ့ပၢ်န့ၣ် ယီၤထီၣ်ကိးန့ၣ် ကွၢ်လီၤဝဲဃဲ, ဒီးလါကပီၤလီၤယဲန့ၣ် ကွၢ်ဝဲဖျါယဲနၤ, ကွၢ်လီၤယၢ်ဟီ, ယၢ်အ့အ့ၣ် ဆါကျိးဘီတိလၢတၢ်ဃီတဒုဒီးတပြံတၢ်ဃီဘၣ်နၤဧၢ, ဝ့ၢ်မံၤဘၣ်ဃးလၢအနၢၤဒ်ဖးကြၢ်တၢ်သးလ့န့ၣ်တကွ့လ့န့ၣ်တဘိလ့န့ၣ်တဘိ ဝ့ၢ်ဖးန့ၢ်နၤနၢၤကြၢ်ဒ် ဝ့ၢ်ဖါတံၢ်လ့ပၢ်ကွၢ်, ဆိကမိၣ်တၢ်လၢသး ဝ့ၢ်တၢ်ဃီဒုးတမ့ၢ်တၢ်ဃီဖိသၣ်မၢ်, ခးမ့ၢ်န့ၢ်ဒံးဘၣ်ဒီးခိၣ်သၣ်ဃံလၢအနၢၤန့ၣ်ဒုး, ဆါဒုးကန့ၢ်စ့ဖးဒိၣ်ညါသ့နၤဒၣ်, ပှၤဘၣ်ပိာ်ဘၣ်ပိာ်နၤ, ဘျီဒုးတကိးဂုာ်ထၢၣ်ဝဲဒိၣ်ဖုယဘၣ် နမ့ၢ်ကိးဂုာ်ထၢၣ်ဒီးကုကုဒီးမ့ၢ်တၢ်တဒုန့ၣ်ကစံၣ်ဒီးဟါ, တၢ်ဃီတဒုန့ၣ်ဟဲအီၣ်ဆၣ်န့ၣ်ဘူးထီၣ်, ဘူးထီၣ်ဘူးထီၣ်ဘူးထီၣ်န့ၣ် တဘူးတယံၤဖဲအဝဲအိၣ်ဒၣ်သ့ၣ်တခိၣ်န့ၣ်ဘျီဒီး, ပှၢ်ဖါတံၢ်လ့ပၢ်န့ၣ် တၢ်တဲဝဲထုးထီၣ်ဝဲကျိန့ၣ် ပညိၣ်လီၤဃာ်ဝဲဃဲ, ထိၣ်ဝဲလီၤလီၤဖဲသးနၢ်ပှၢ်သးဖိထီန့ၣ်, ကခးဝဲတထံၣ်ဃီလၢသံလီၤနၤဆိကမိၣ်နၤ, ဝဲနၤတကၠိဖိန့ၣ် ပညိၣ်လီၤဝဲဒၣ်လီၤလံဧါလီၤလံ, ကျိပာ်အီၣ်ထီၣ်လံနၤ လၢကျိပာ်အီၣ်န့ၣ်, ပှၢ်ဒိၣ်ဖုန့ၣ် ဖုးတဆ့မးခိၣ်နၤ ဂဲၤထၢၣ်မၤညါရီၤနၤဧၢ, ဖုးသံပျီၢ်သံကၠီၣ်ဒီး, မ့မ့ၢ်လၢတၢ်ဃီတဒုန့ၣ် တၢ်တဲဘၣ်ဒ်န့ၣ် ဖျိးမကျူမကျူမက့န့ၣ် ခံထံၣ်သၢထံၣ်န့ၣ် ပှၢ်ဂဲၤဆၢထၢၣ်, ပှၢ်တရူးဒီးခိၣ်သၣ်ဃံန့ၣ် က့ၤစံၣ်ဖဲ, တၢ်ခဲကျါတပှီၤကျါန့ၣ် က့ၤစံၣ်က့ၤစံၣ်လီၤမးနၤ, ဒိၣ်ဖုဒီးနီၢ်သးပှၢ်လၢမူလၢမဲာ်ဘှံးကၠီဒီး, ပှၢ်ဒ့ဒိလၢမဲာ်သၣ်ချံ, ဖဲလဲၣ်တၢ်ဒိၣ်ဖု ဒီးနခးထီၣ်မတၤဒုကလဲၣ်နၤဧါ, ဖိသံပျီၢ်ဂီၤလၢဒီး ဘၣ်လၢမံမၢဖၢမုၢ်လၢသီဒီး, အါတဝဲဒိၣ်ဖု, ယခးဝဲဒၣ်တၢ်ဃီဖးဒိၣ်တဒု, ဒီးတၢ်ဃီဖးဒိၣ်ဒီးနတကိးထၢသးတဝဲ, ပှၢ်ကိးထၢချုးဘၣ်တဝဲဒၣ် သးကွၢ်တၢ်လၢတၢ်သူၣ်ပိၢ်သးဝး သးကွၢ်ဒီးသူၣ်ခုသးခုနၤ, ဒီးဒိၣ်ဖုကွၢ်ဒီးနခးဘၣ်ယၤတဝဲဒၣ် အပှၤယခးန့ၢ်ဘၣ်န့ၣ်ဘၣ်, တၢ်မၢယဆ့ၣ်နလိၤလၢအသးနၢ်ပှၢ်သးဖိထီန့ၣ် ယဆိကမိၣ်သးယကခးတထံၣ်ဃီလၢသံဒီးတၢ်န့ၣ်, ဘၣ်လၢယကခွဲးကျိမဲာ်ခွဲးဒီးအဝဲဃၣ်ဘၣ်ထီၣ်သးန့ၣ် ဘၣ်ဒီးဘၣ်လၢအမိၢ်ပှၢ်လိၤလၢပျိၢ်ဃံဒ်န့ၣ်တကပၤန့ၣ်, ဖျိးညါဖဲန့ၣ်တကဒါခံကဒါန့ၣ် အဂဲၤထၢၣ်န့ၣ်က့ၤစံၣ်ဒီးဆိကမိၣ်လၢတၢ်န့ၣ်တဘၣ်ဖးခၢၣ်ဘၣ် အပှၤနစိကၠီၣ်နၤ, ဘၣ်ဆၣ်သနာ်က့ဒီးယၤဒီးဘၣ်ယၤယခးတၢ်လၢညါန့ၣ် တၢ်ထံၣ်တဆူယလီၤဒီး, မ့ၢ်တၢ်တနၤညါအံၤ တိၢ်ဝဲဒ်သိးလၢတၢ်ကျ့တၢ်ကျီတကၠိၣ်နၤ, ဟ့, အဒိၣ်ဖုတၢ်တၢ်တမ့ၢ်တၢ်တကျ့တၢ်တကျီဘၣ်, တၢ်န့ၣ်တဘျီတခီၣ်ဒီး တၢ်ဃီနၢ်သ့ၣ်အဘူၣ်အကါဂ့ၤလီၤ, နဆ့ၣ်လၢသးနၢ်ပှၢ်လၢသးဖိထီန့ၣ် ဘၣ်လၢအဝဲကဃၣ်ကီးသးနခးဘၣ်က့ၤလၢကၢ်ဃီန့ၣ်တၢ်လီၤ ကိးတဂ့ၤကိးတဂ့ၤ, ခဲမုၢ်ဆ့ၣ်မုၢ်မ့ၢ်ဝါထီၣ်ကဒီးတဂီၤမး ပကလူၤဖးထီဒံး ဆိကမိၣ်ဒ်လဲၤလူၤပျးဘၣ်တၢ်ဟီ, တၢ်လီၢ်သ့ၣ်ရဲၣ်ဒီး ပှၢ်တၢ်ခဲလၢာ်လၢာ်ဒီး က့ၤစံၣ်ဒၣ်တၢ်ဖဲန့ၣ်တတီၤန့ၣ်ဒီး, ယဆိကမိၣ်ဒီးအကျိၤဒီးကဖျါဝဲဖဲန့ၣ်တကျိၤဝဲတၢ်တဲအီၤ အဝဲတဲယဲနမ့ၢ်န့ၣ်မ့ၢ်နၤတဝဲဒိၣ်ဖု, ဘၣ်ဆၣ်သနာ်က့ဒီး ပှၤတၢ်ဃီတဒုဒုနၢၤတဖုဘၣ် ဒိၣ်ဖုဧၢ တဝဲဖးကြၢ်သးညါတစှၤဘိဘၣ်, အဃိန့ၣ် ယဆိကမိၣ်ဒ်မ့ၢ်က့ၤဆါဒီး ကန့ၢ်ကျိၣ်န့ၢ်စ့ဖးဂ့ၤညါတဝဲဒၣ်, ဘျီန့ၣ် အဝဲဆိကမိၣ်ဒီးဝဲဃဲ ဃဲ ဃဲ ဃဲလီၤဒီး ဒိၣ်ဖုတဲအီၤကဲ, တမံၤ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  နဘၣ်သးမံလၢ နမ့ၢ်ဘၣ်သးမံန့ၣ် မံက့ၤ တဝဲသးကအိၣ်ခိးက့ၤကျဲ ဘီကျီဒုဘီကျီထီၣ်ကယီကယီလဲၣ်ဒိၣ်ဖု, ဒီးမ့ၢ်န့ၣ်မံၤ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 ဒီး ယကမံဆိဝဲကတပဲာ်ဖိနီၤဒိၣ်ဖု, တဘျီန့ၣ် ဖါတံၢ်လ့ပၢ်ဒီးတီၢ်လီၤဒီးသးန့ၣ် မံ, မံ, မံအဒိၣ်ဖုန့ၣ် အိၣ်ခိး, အိၣ်ခိးအိၣ်ခိးန့ၣ် တၢ်တသီၣ်တၢ်တသီၣ် အိၣ်ခိးအိၣ်ခိးပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ, ဝဲနၤပၢၢ်တုၤလၢမုၢ်ဝါထီၣ်ကဒီး ပံလ့ပံလ့လီၤန့ၣ် အဝဲသ့ၣ်ခဲန့ၣ် နီၢ်ထီၣ်သးလံ, နီၢ်သးလၢကွၢ်လီၤတၢ်လၢ ကီၢ်လၤဒ့န့ၣ် ယၢ်ဃီ, ယၤဃီယၤဃီနၤဧၢ, ပှၤတဘျီညါဒ်ထိၣ်ဖိလံၣ်ဖိတၢ်အုးတၢ်သီၣ်ဒုးကိးသီလံနၤဧၢ, ပတုၤလၢမုၢ်ဝါထီၣ်တၢၤလီၤန့ၣ် ဝဲသ့ၣ်သ့ၣ်ခဲန့ၣ် စံၣ်လီၤဖဲကီၢ်လါဒ့န့ၣ်, စံၣ်လီၤတုၤဖဲကီၢ်လါဒ့လီၤဒီး အီၣ်က့ၤဝဲတၢ်အီၣ်တၢ်အီဖဲမဟါကီးတၢ်အီၣ်တခါန့ၣ် တဘၣ်လိၣ်ဖီအီၣ်တ့ၤအီၣ်လၢာ်တၢ်ဆၢကတီၢ်လီၤဘၣ်. တုၤလၢအီၣ်ဝဲဝံၤလီၤဒီး လဲၤကွၢ်ဖဲတၢ်ဃိတဒုန့ၣ် အရ့းလီၤလီၢ်လီၤက့ၤစံၣ်ဝဲကျဲန့ၣ်နၤဧၢ, လဲၤကွၢ်ဒီးယၢ်ဟီ, ယၢ်ဟီယၢ်ဟီန့ၣ် ပှၢ်ဒီဖုန့ၣ် မဲာ်သၣ်ချံကျိၣ်နၤ, ကွၢ်ဒီးတထံၣ်လၢတၢ်သွံၣ်လီၤကၠီၤနီတတိၢ်တိၢ်ယံၤဘၣ်, ကွၢ်ဒီးဒီဖုဖါတံၢ်လ့ၣ်ပာ်မဲာ်သၣ်န့ၣ်, ဒီးတမ့ၢ်ဘၣ်ဒီဖု, ဒီးမနၤကီးမ့ၢ်နခးဘၣ်ဒီးယၤ, ဒီးယခးတဘၣ်ဒီးယလဲၤနၤဒီဖု, ခးဘၣ်ဝဲသ့တဝဲ ထံၣ်ဘၣ်ပှဲၤမဲာ်ဒီးတဝဲ, ဒီးထံၣ်ပှဲၤမဲာ်န့ၣ်မ့ၢ် ဒီးနခးဒီးတၢ်သွံၣ်တလီၤကၠီၤနီတတိၢ်လဲၣ်, အိၣ်ဖဲက့ၤစံၣ်အခီၣ်လီၢ်အကျိၤတကျိၤန့ၣ်ဒီး, တၢ်သွံၣ်တလီၤကၠီၤပၠးခံနီတတိၢ်မ့ၢ်တၢ်တဲအီၤ ပှၢ်တၢ်ခါန့ၣ် တဲတဘၣ်ဘၣ်နၤဒီဖုတဝဲဒၣ်, နၤဒ်နပီးလီၤသး နပျးလီၤသးခံဒီးယၤဒ်ဖးယံာ်လံမ့ၢ် နထံၣ်ကလံၣ်အီၣ်နၤဘျီဘျီယီၤ, ထံၣ်ဒ်လံၣ်အီၣ်ဒီးဒ်နတလံၣ်အီၣ်ယၤနီတဘျီဘျီဘၣ်တၢ်တဲအီၤ, လၢတၢ်ဂ့ၢ်ဒ်န့ၣ်ဃိန့ၣ် တဝဲဒၣ်သးခးန့ၣ်သးထံၣ်ပှဲၤမဲာ်လီၤ, သးခးန့ၣ်အတၢ်ဖျီညါတကဒါခံဒါဂဲၤဆၢထၢၣ်, တၢ်ဆါဟံၣ်ခိၣ်သၣ်ဃံန့ၣ် ဝဲစံၣ်လီၤတၢ်တဲအီၤ, အိၣ်တၢ်ဃီတထံၣ်မၤတၢ်ကဲအံၤ ကသူၣ်တမုာ်သးတမုာ်နီတကဲးကဲးလၢနၤ အဒိၣ်ဖုန့ၣ်တၢ်တဲအီၤဒီး မံၤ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 ဒီး မၤက့ၤလၢခံတဘျီတၢ်ဃီတဒု, အဃိန့ၣ် ပကဟးလူၤဃုဆိဘၣ်ကၠီလၢ ဂုၢ်ဖးဒိၣ်အဝါတဘိန့ၣ်တၢ်တဲအီၤ, ပှၢ်နၤ, မ့မ့ၢ်လၢဖါတံၢ်လ့ၣ်ပာ်သးတမုာ်ဘၣ်, ကွၢ်ဃီဒိၣ်ဖုမ့ၢ်နကဲဒိၣ်ဖု, မ့ၢ်ဘၣ်ဃးလၢဂုၢ်ဖးဒိၣ်တဘိန့ၣ်တၢ်, ပဟးဃုတၢ်နံၤပှဲၤအံၤအသီပှဲၤအံၤ တနၢ်ဟူတၢ်ပလီၢ်တၢ်ပရၢပဒၢ, တနၢ်ဟူတၢ်ကစီၣ်တၢ်နီတမံၤဒံးဒီး, ဟးဃုကွၢ်နၤလၢအဘျိၣ်လီၢ်မနုၤလီၢ်သ့ၣ်မတၤတထံၣ်နီတမံၤမံၤတက့ၢ်ဘၣ်, အဃိမ့ၢ်ဆိကမိၣ်သး, ယကလူၤဆိဘၣ်ကၠီလၢတၢ်ဃီတဒုဒ်, ပှၢ်ယသးတမံၤနီတကဲးလဲၣ်နၤ, ယခးဘၣ်တမီၣ်န့ၣ် တသွံၣ်လီၤဝဲဒၣ်မ့ၢ်ဝဲလဲၣ်နၤ အဝဲကနၣ်ဃီဒိၣ်ဖုမၤတဘၣ်အံၤဘၣ်, ဒီးသ့ၣ်ညါဒီး ဒိၣ်ဖုကွၢ်လၢနၤန့ၣ် မ့ၢ်နကမၤယလီၤ, မ့ၢ်ဘၣ်ဃးလၢဂုၢ်ဖးဒိၣ်တၢ်ဂ့ၢ်တၢ်ကျိၤန့ၣ် မၤလၢခံတမတီၢ်တဝဲ ပကလူၤဆိတၢ်ဃီဖးဒိၣ်ဒုဒ်, တဲကတၢၢ်န့ၣ် အဝဲသ့ၣ်ထၢလီၤကျိဖံဘၣ်ခိၣ်န့ၣ် လဲၤလူၤပျးဝဲတၢ်ဃီတဒုန့ၣ် က့ၤစံၣ်လီၤန့ၣ် ပှၢ်က့ၤစံၣ်လီၤန့ၣ် တၢ်ဒီးသ့ၣ်ဒ့ဝၣ်ဒ့ ဒီးနီၣ်အိၣ်မံၤအိၣ်ဒီးတၢ်ခဲအံၤန့ၣ် က့ၤဝဲန့ၣ် အကျိၤဖျါဝဲဒၣ်တကျိၤန့ၣ် နဃုဘၣ်တကိးယံၤဘၣ်နၤ တဲဝဲဒၣ်. ပှၢ်လဲၤလူၤဝဲဒၣ်တၢ်ဃီတဒုန့ၣ်ခီလီၤန့ၣ် လဲၤလူၤဒီးလဲၤလူၤ, လဲၤလူၤဒီးလဲၤလူၤန့ၣ် အတၢ်က့ၤန့ၣ် ဒဲယံာ်ဒဲယံာ်ဒီး, ဒဲယံာ်ဒဲယံာ်ထီၣ်နၤဧၢ, ပှၢ်ခဲန့ၣ်လူၤသပှၢ်ကတၢၢ်ကလီၤနၤ, အဝဲလူၤဒီးလူၤ, လူၤဒီးလူၤ, လူၤဒီးလူၤန့ၣ်, လူၤန့ၣ်ထီၣ်ဘးဝဲတ့ၤတၢ်တၢ်ဖဲန့ၣ် 2 နၣ်ရံၣ်နၤ, ပှၢ်တ့ၤတၢ် 2 နၣ်ရံၣ်န့ၣ် လဲၤတိၢ်လၢတၢ်လီၢ်ဖဲန့ၣ်တကွဲးန့ၣ် တၢ်တဲဝဲဒၣ် အတၢ်အိၣ်ဒီးလ့ဖးဒိၣ်ဖဲန့ၣ်တဖျၢၣ်, အတၢ်အိၣ်ဒီးလ့ဖးဒိၣ်ဖဲန့ၣ်တဖျၢၣ်န့ၣ် ကွၢ်တၢ်ခိၣ်တၢ်ဃၢၤဒီး တၢ်ဃီၤခီလီၢ်အတၢ်က့ၤစံၣ်ဒၣ်အကျိၤတကျိၤန့ၣ် လီၤဖဲလ့တဖျၢၣ်န့ၣ်နၤဧၢ, ဖါတံၢ်လ့ပာ်တဝဲကဲဒီးဖု ဘၣ်ဒီးတၢ်ဃီၤတဒုန့ၣ် က့ၤစံၣ်လိၤဖဲလ့တတီၤညါလၢကဲ လဲၤလူၤပျးတထံၣ်ဒီး, တဘျီန့ၣ် အဝဲလဲၤလူၤပျးဒီးန့ၣ်, အဝဲလဲၤ လဲၤလဲၤတုၤလီၤဖဲလ့ကိၣ်ပူၤတီၤန့ၣ် ထံၣ်အီၤလၢလ့ကိၣ်ပူၤအိၣ်န့ၣ်ဖဲန့ၣ်တဆူနၤဧၢ, လ့ကိၣ်ပူၤတတီၤန့ၣ် နာ်က့သ့ၣ်တၢ်တဲဝဲဒၣ် ဘၣ်ဃးလၢတၢ်လီၢ်တၢ်ကျဲဝဲန့ၣ် ဆၣ်ပှၤကူပှၤကညီတဟဲဃုအီၣ်ဃးတၢ်ကပြီဘၣ်, ဆၣ်ဖိကီၢ်ဖိမးတဟဲဝဲနုာ်ဝဲလ့ကိၣ်ပူၤကပြီဘၣ်နၤဧၢ, ဘၣ်ဒီးတဲဖိစၢ်န့ၣ်, ဘၣ်မနုၤဃိလဲၣ် လ့ကိၣ်ပူၤခိၣ်ထီနီၤဒ်န့ၣ် အိၣ်ကနဲနီၣ်လဲၤလဲၤဒီးသ့ၣ်ဒ့ဝၣ်ဒ့တၢ်ခဲပြၢ နမ့ၢ်ဟဲကပျးက့ၤ နမ့ၢ်တကွၢ်ထံကွၢ်ကွၢ်ကရီဘၣ်ဒုးဘၣ်ဒီး ကရီကဒါဘၣ်ဒုး နတထံၣ်ဘၣ်နၤ တၢ်တဲဝဲဒၣ်လ့ပူၤတပူၤန့ၣ်, ခီဖျိလၢတၢ်ဃီၤဒုးန့ၣ် တၢ်က့ၤစံၣ်တၢ်ကျိၤဖျါလီၤဒီး လ့ပူၤတပူၤန့ၣ် တၢ်ဖျါထီၣ်ဖဲန့ၣ်, ဝါ, တဘျီန့ၣ် အဝဲသ့ၣ်ခဲန့ၣ် လဲၤတုၤလီၤဖဲလ့ပူၤခိၣ်ထီလီၤဒီး စၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ယၢ်ဃီ, ယၢ်ဃီယၢ်ဃီနၤဧၢ, ပှၤနၤတဘျီဒီး ဖါတံၢ်လ့ပာ်န့ၣ် တဲဝဲကဲဒီဖု, မ့ၢ်ဒီးတၢ်ဃီၤတဒုဒီး ကက့ၤဝဲနုာ်ဖဲလ့ကိၣ်ပူၤတဆူအံၤနၤ, ပဝဲဒၣ်မ့ၢ်က့ၤဝဲနုာ်ဖဲလ့ကိၣ်ပူၤဒီး ပဝဲဒၣ် ကျဲကတၢၢ်ဘုသးလၢာ်လံအဖိသၣ်ဝဲ, ချုးတၢ်တၢ်တၢ်ဟီ စံၣ်ဝဲကျဲတအိၣ်နီတဘိဘိလၢၤဘၣ် အိၣ်တၢ်တၢ်တဘိလီၤဒီဖုတဲဝဲ, ကဲ, ဆိကမိၣ်ဆိကမးယလီၤဘၣ်ဝဲလီၤဧါ, ဝဲနၤဒိၣ်ဖုတၢ်အိၣ်ခိးအိၣ်ခိးဒိၣ်ဖုတဲဝဲဒၣ်, သးကွၢ်တၢ်တၢ်လီၢ်သ့ၣ်တရၢၢ်ဒ်လီၤတိၢ်လီၤဆီယံၤနၤ ဒီးတၢ်လီၢ်ဒီးလီၤတိၢ်လီၤဆီယလဲၣ်ဒီဖု, အါ, လီၤတိၢ်လီၤဆီဝဲသ့, တၢ်တဲအီၤဒီးလ့ကိၣ်ပူၤဒီးအိၣ်ဖဲတဆူဒီး, မ့မ့ၢ်လၢသးတၢ်ဆိကမိၣ်ဒီး, တမံၤန့ၣ်တၢ်ဆိကမိၣ်ယလၢသးတယာ်တဘၣ်ဘၣ်တဲဝဲဒၣ်, မ့မ့ၢ်လၢတၢ်ဆိကမိၣ်န့ၣ်, လ့ပူၤတပူၤကဲလ့ပူၤလီၢ်လံလီၤ ကွၢ်ဒံး, ဘၣ်ဒီးတၢ်လီၤဘၣ်ယိၣ်အိၣ်ဧါဒီး, ပတုၤလၢဆၣ်ဖိကီၢ်ဖိအခီၣ်လီၢ်မးက့ၤတအိၣ်ဘၣ်, မ့မ့ၢ်ဒီးလ့ပူၤမ့ၢ်ဆ့ၣ်မုၢ်ဂီၤဒီး တၢ်လၢလ့ကိၣ်ပူၤဒီး, ဆၣ်ဖိကီၢ်ဖိကဘၣ်ဟဲမံနီၤအိၣ်ဘှံးအိၣ်သါတကၠိၣ်ကၠိၣ်, တၢ်ဂုၤတၢ်ဂၤကဘၣ်မံနီၤအိၣ်ဘှံးအိၣ်သါတၢ်ဟီ, တၢ်မၤနၢၤကွၢ်တထံၣ်, တၢ်ခဲမးတဘၢဘၢဒီး ပှၢ်နၤတဘူၣ်ဒိၣ်ဒိၣ်ဘၣ်နၤဒိၣ်ပူၤတဲဝဲဒၣ်, အဃိန့ၣ်ဝဲပဟဲတၢ်တဘျီညါဒီး ပတၢ်ဖံးတၢ်မၤအိၣ်လၢ ပကဘၣ်လူၤတၢ်ဂုၢ်ဖးဒိၣ်တဘိန့ၣ်ဒီး, နတၢ်ဒ်ဘၣ်ကပ့ၢ်ဧါဒီပုၢ်ဧၢ တဲဝဲ တၢ်ဆၢကတီၢ်ကတၢၢ် ကရ့ ကယံာ်ထီၣ်ဒီးတသီသီတသီသီဒ်ပ့ၢ်ဘၣ်တဲဝဲ, ဝဲနၤမ့ၢ်ဘၣ်ဃးလၢဒိၣ်ဖုဖါတံၢ်လ့ပာ်န့ၣ် သးတမုာ်ဘၣ်နၤတၢ်တၢ်ဒိၣ်ဖုဧၢ, မၤတဘၣ်ဘၣ်တဲဝဲဒၣ်, ပဟဲလူၤပျးဘၣ်ခံတုၤလၢအံၤဒီး, တၢ်တဒုယမ့ၢ်တန့ၢ်ဘၣ်မးမး ယသးတမုာ်ဘၣ်နၤတၢ်တဲအီၤ နသးတမုာ်လီၤဒီးမၤယလဲၣ်တဲဝဲဒိၣ်ဖု, တဲဝဲတဲအတဲကၢ်ရ့, ပကလဲၤလူၤပျးလီၤထံၣ်, န့ၣ်နကဲဒၣ်လၢမိၤဆိဒီတဂၤညါယဲန့ၣ်, ဘၣ်ယၤစးဒၣ်မ့ၢ်လၢနပီလီၤသးလၢယၤအံၤဒီး ယတထံၣ်လၢနပျံၤတၢ်ယဲနီတဘျီဘျီဧါ, အဃိန့ၣ်ဒီး လိၣ်ပျံၤလိၣ်ပျၢ်ဘၣ်ဒီပုၢ်ဝဲၢ်ဒၣ်, ဆၣ်ဖိကီၢ်ဖိဘၣ်ဃးဘီၣ်သိၣ်တၢ်ကိးဝဲဒုးအိၣ်ယံၤဘၣ်လဲၤလဲၤကိးပူၤန့ၣ် အဒီပုၢ်ဝဲၢ်တဲအီၤဒ်ပျံၤဒ်တပျံၤထဲန့ၣ်တဘၣ်, တၢ်မၤဒ်တၢ်လၢပကဲထီၣ်ပှၤကညီ ပကဘၣ်ဒီးတၢ်လီၢ်တၢ်ပူၤဖျဲးယဲ, ပတပျံၤဘၣ်ဆၣ်သနာ်က့န့ၣ် ပတၢ်ပလီၢ်န့ၣ် ကဘၣ်အိၣ်ထီဘိလီၤ. တၢ်တဝဲဒီပုၢ်, တလီၢ်ကိၢ်တဂ့ၤတဝဲဒၣ်, မ့မ့ၢ်မ့ၢ်ဒီးဟဲလူၤဘၣ်တုၤလဲၣ်လံဒီး, လုၤလီၤနီၢ်တကိးပူၤဘၣ်လဲၣ်တဝဲ, မ့ၢ်တထံၣ်တၢ်လီၤတိၢ်လီၤဆီအဂုၤအဂၤမ့ၢ်တအိၣ်ဒီး ပမ့ၢ်ဘၣ်ဟဲက့ၤထီၣ်ဒီး ပကဟဲက့ၤထီၣ် ပှၤဝဲတဲလီၤန့ၣ် အဒိၣ်ဖုန့ၣ် မၤတဘၣ်ယံၤဘၣ်နၤ, တၢ်ပျးသးခံမုာ်သးလီၤဒီး မ့ၢ်တဲတၢ်ဘၣ်ကနၣ်ဝဲတဂၤ, အဒိၣ်ဖုန့ၣ် ကွၢ်ထီၣ်ဖါတံၢ်လ့ပာ်မ့ၢ်သးန့ၣ် ကဲဒိၣ်ဖု, မ့ၢ်ကဲန့ၣ်မၤယဲဝံၤလီၤ, လဲၤလီၤနီၢ်တကိးဖိတဝဲဒၣ်, မ့ၢ်တထံၣ်တၢ်လီၤတိၢ်လီၤဆီ ပမ့ၢ်ဟဲက့ၤထီၣ်ဒီးဟဲက့ၤထီၣ်တၢ်တဲအီၤ, ပဟဲက့ၤထီၣ်ဒၣ်ဝဲ, အဒိၣ်ဖုတဲကဒီးန့ၣ်, မ့မ့ၢ်ကဲန့ၣ်ဒုးသးကလဲၤလီၤပျးနခံနီၢ်တထံၣ်, ဘၣ်မနုၤဃိလဲၣ်တၢ် ခဲမုၢ်တမံၤ ပမ့ၢ်လဲၤဒီး ပဘၣ်ကွၢ်တၢ်လၢပတၢ်ပူၤဖျဲးလၢပကစၢ်ဂီၢ်ယဲ, တပျံၤဒုးပတပျံၤဘၣ် ဒီပုၢ်ဝဲၢ်တဝဲဒၣ်, တၢ်မၤဒီးတၢ်လၢပှၤကဲထီၣ်ပှၤကညီန့ၣ် ပကဘၣ်အိၣ်လၢတၢ်ပလီၢ်ကိးဂၤဒဲးလီၤ, တၢ်ပလီၢ်မ့ၢ်အိၣ်မးလီၤဂ့ၤလီၤ, အိၣ်ခဲန့ၣ်တၢ်အူတၢ်ပီနာ်က့သ့ၣ် တၢ်ပလီၢ်မ့ၢ်တအိၣ်ဘၣ်ဒီး တမ့ၢ်လၢကထဲန့ၣ်တၢ်ဘၣ်တၢ်တဲအီၤ ဖါတံၢ်လ့ပာ်တဲအီၤ ဒီပုၢ်ဝဲၢ် မ့ၢ်ပလဲၤလီၤနီၢ်တကိးဖိတတီၤဖိဘၣ်လီၤတဝဲဒၣ် တစဲးဖိန့ၣ်, မ့ၢ်တထံၣ်ဘၣ်ဒီး တၢ်ဃီဒုန့ၣ် မ့ၢ်တထံၣ်ဒီး ပမ့ၢ်ဘၣ်ဟဲက့ၤထီၣ်ဒီး ပကဟဲက့ၤထီၣ်, တဲကတၢၢ်န့ၣ် အဝဲသ့ၣ်ခဲန့ၣ်လဲၤလီၤဖဲလ့ကိပူၤန့ၣ်, ပှၤလဲၤလီၤဖဲလ့ကိပူၤခိၣ်တီခါန့ၣ် တၢ်မုၢ်အတၢ်ကပီၤန့ၣ် ဆဲးကပြုၢ်လီၤဒံး, ကွၢ်ဖဲတၢ်ကိၢ်တၢ်ဃၢၤတၢ်ကိၢ်န့ၣ်ဖျါ ကဒၢကဒၢန့ၣ် လဲၤလီၤဝဲခံဂၤန့ၣ်, အဝဲလဲၤဒီးလဲၤလီၤ လဲၤဒီးလဲၤလီၤနၤဧၢ, ပှၤလ့ပူၤခံခီယၢ်ပၤန့ၣ် ပကတဲမးလ့ခိၣ်ကၠူမနၤခိၣ်ကၠူနၤဧၢ ဒ်သိးလၢထီၣ်ထံလီၤကၠီညါ ကၠူကၠး ကၠူကၠး ကၠူကၠး, လၢတၢ်ဖးဖီန့ၣ် ပကတဲမးဒီးလ့ခိၣ်န့ၣ် အပူၤဖျိပၠးပူၤဆူပူၤဆူန့ၣ် တၢ်ကပီၤန့ၣ် ဖျါလီၤယဲၢ်ကဒၢဒၢ ကဒၢဒၢ သုအဝဲသုသ့ၣ်ခံန့ၣ် တဘၣ်လိၣ်သူဝဲဒၣ်မ့ၣ်အူဖးဆါနီတမံၤတဘၣ်. တဘျီန့ၣ် အဝဲလဲၤလီၤ လဲၤလီၤလီၤထီၣ်ဘးဝဲပနံး 10 ဘျဲၣ်ဘျဲၣ်လီၤန့ၣ် ပှၤတၢ်ခံးဒီးကဒၢ ကဒၢကဒၢလံနၤဧၢ. ပှၤဘျီန့ၣ် အဝဲသုသ့ၣ်ခံန့ၣ် ပှၤကွၢ်ဒီးလ့ကိၣ်ပူၤတဆူဖးလဲၢ်ညါက့ဒၣ်, က့မံၤတမံၤအီၤဒ်န့ၣ် လ့ကိၣ်ပူၤတဆူန့ၣ် တၢ်လီၤတိၢ်လီၤဆီက့, ဘၣ်ဃးလၢအပူၤလၢကၢ်ဃၢၤဒုးတအိၣ်ဝဲနီတဆူဆူဘၣ်, အိၣ်ဝဲတဘိကျူန့ၣ်နၤဧၢ. တဘျီန့ၣ် အဝဲသ့ၣ်ခံန့ၣ် ပှၤထုးဝဲဒၣ်မံလံ, ထုးဝဲဒၣ်မံဒီးလဲၤလီၤဝဲန့ၣ်, တၢ်မနၢ်ဟူလၢညါပှၤတဲဒၣ်တနီၤနီၤ တၢ်လၢလ့ကိၣ်ပူၤယီၤလ့ကိၣ်ပူၤခံးသ့ၣ်န့ၣ် နမၤဒၣ်မံမးတကဲဘၣ်. ဘၣ်ဆၣ်သနာ်က့ဒီး အဝဲသ့ၣ်ခံအသူဒၣ်မံန့ၣ်အီၤဒ်န့ၣ် ခီဖျိလ့ကိၣ်ပူၤလဲၤအီၤဒ်တဲတဘၣ်ဘၣ်, တၢ်သ့ၣ်တဖၣ်ယနၢ်တပၢၢ်ဘၣ်နီၤ ဒီပုၢ်ဒီဝဲၢ်သ့ၣ်, တၢ်တဲအိၣ်က့န့ၣ်ဒီးဘၣ်တဲက့န့ၣ်လီၤ. ပှၤနၤတဘျီန့ၣ် အဝဲသ့ၣ်သ့ၣ်ခံန့ၣ် လဲၤလီၤန့ၣ် လဲၤဒီးလဲၤလီၤ, လဲၤဒီးလဲၤလီၤနၤဧၢ. ပှၤလဲၤဒီးပှၤဖးယံာ်လံနၤဧၢ, မ့ၢ်တဲလၢဖုၣ်န့ၣ် ပှၤလဲၤန့ၣ်တ့တၢ်မၤဒီနၣ်ရံၣ်နၤ, ပှၤတ့တၢ်မၤဒီနၣ်ရံၣ်လီၤဒီး တထံၣ်လၢတၢ်ဂုၤတၢ်ဂၤအိၣ်နီတမံၤဘၣ်နၤဧၢ. အဒိၣ်ဖုတဲပှၤနၤဒီပုၢ်, ပဟဲဒၣ်တ့တၢ်ဘိၣ်ကိၣ်ဒီနၣ်ရံၣ်လံအသးတဲဝဲဒၣ်, အဃိန့ၣ်တၢ်ဃီတဒုဒု ဘီၣ်ဒီးလူၤတချုးလၢၤဘၣ်, ဘၣ်က့ၤထီၣ်လီၤသးနၤ. ဒီးသ့ၣ်ညါမ့ၢ်ဘၣ်က့ၤဒီးက့ၤတဲဝဲ, အဝဲကဃၣ်ဝဲသးကဟဲက့ၤဒီး, အမဲာ်ချံန့ၣ် လဲၤကျံဝဲလၢတၢ်နၢ်ပာ်ထံးလၢတၢ်မဲာ်ညါလၢန့ၣ်တကပၤန့ၣ်, ဖါတံၢ်လ့ၣ်ပၢ်ဒီးတဲဝဲဒီပုၢ်ဒီပုၢ်, အိၣ်ခိးအိၣ်ခိးအိၣ်ခိးတဲဝဲ, ဒီပုၢ်ကွၢ်ဃီလီၤ အိၣ်ခိးဘၣ်လီၤတဲဝဲ, တမ့ၢ်ဘၣ်ဒီပုၢ်, နကွၢ်တၢ်ကပီၤလၢတၢ်မဲာ်ညါလၢန့ၣ်တကပၤန့ၣ်, မ့ၢ်မတၤဒုကပီၤလီၤတခါလဲၣ်နၤ. တဘျီန့ၣ်ဒီပုၢ်န့ၣ်ကွၢ်ထံထီၣ်ယၢ်ဃီ, မ့ၢ်နီၤ တၢ်ကပီၤလၢန့ၣ်တခါဒီး, တၢ်ကပီၤလၢန့ၣ်တခါဒီး, ကမ့ၢ်လၢတၢ်ဂုၤတၢ်ဂၤပၠးလဲၣ် ဘၣ်ဒီးကျဲက့ၤထီၣ်လၢန့ၣ်တဘီသၢ, တၢ်ဖိလၢဝဲဒၣ်ပဟဲလူၤတၢ်ဃီတဒု ဟဲလူၤချုးလၢဝဲလဲၣ်, အတၢ်က့ၤထီၣ်လၢလ့ဝၢ်ဘးခီလၢဝဲန့ၣ်တကပၤန့ၣ်ဒီး, ကွၢ်ထီၣ်ဖါတံၢ်လ့ၣ်ပၢ်မဲာ်န့ၣ် နကမၤက့ၤယလီၤနၤဧါ, နကလူၤဒံးတလူၤဒံးဘၣ်, တၢ်မၤတၢ်တပဲာ်ညါ ယကကွၢ်လၢနသးလီၤဒီပုၢ်ဧၢ, နမ့ၢ်လူၤဒီးလူၤ တၢ်မၤမ့ၢ်က့ၤလီၢ်ခံဒ်ပှၢ်တၢ်ခံးဒီးကဘၣ်က့ၤဒီးဖးယံၤဖိညါန့ၣ် ပှၢ်သးခိၣ်သးဃံး ယၣ်သးတအိၣ်ဒိၣ်ဒိၣ်ဘၣ်နၤ, နမ့ၢ်လဲၤဒီးဆူညါန့ၣ် သးကလဲၤပၠးနခံ ကွၢ်လၢနၤလီၤတၢ်တဲအီၤ ကွၢ်ဖဲနကစၢ်တၢ်ဆၢတဲာ်လီၤ ဆိကမိၣ်ဒီးဃဲ ဃဲ ဃဲ သ့ၣ်ညါဘၣ်ဒီပုၢ်ဝဲဒၣ်, တၢ်မၤဒီးသးဝဲဒၣ်ဒီး သးသးတမံဘၣ်နၤ သးလူၤတချုးဘၣ်, သးအဲၣ်ဒိးလူၤတုၤလၢချုးလီၤ. တၢ်မၤဒီးနမ့ၢ်တဲသးလၢမ့ၢ်က့ၤဒီးက့ၤ, မ့ၢ်လဲၤဒီးလဲၤလီၤမးတၢ်တဲအီၤ, သ့ၣ်ညါ, အဒိၣ်ဖုတဲအီၤ နမ့ၢ်လဲၤဒီးလဲၤသ့, မ့ၢ်န့ၣ်တမံၤမံၤမ့ၢ်လဲၤဝံၤလီၤ ဟဲဘၣ်လံဒီးနီၤ, ခံဂၤန့ၣ်တဲလိာ်သးဘၣ်နၤ, ဘၣ်နၤဘၣ်နၤထွဲဒီးခီၣ်န့ၣ်ဖျီကဒီးဆူညါနၤ, တဘျီန့ၣ်ဝဲလဲၤဒီးလဲၤ, လဲၤကွၢ်လၢတၢ်မဲာ်ညါန့ၣ် တၢ်ကပီၤန့ၣ် ဒ်ယံာ်ဒ်ယံာ်ထီၣ်, ဒ်ယံာ်ဒ်ယံာ်ထီၣ်ကၠိနၤဧၢ, တဘျီန့ၣ်ဝဲသ့ၣ်ခံန့ၣ်လဲၤဒီးလဲၤ, လဲၤဒီးကဘၣ်ပနံး 10 ဘျဲၣ် ဘူးဒီးပနံးခံဆံဒီးတုၤမးလၢလ့ဝၢ်ဘးခီနၤ, တုၤဃီၤဖဲလ့ဝၢ်ဘးခီန့ၣ် အဝဲသ့ၣ်သ့ၣ်ခံန့ၣ် မဲာ်သၣ်ချံကျိၣ်ဒီးကိာ်ပူၤအီၤ, ထီၣ်မၤကွၢ်ဝဲဒၣ်တၢ်လီၤတိၢ်လီၤလးကဲထီၣ်သးနၤဧၢ ဘၣ်မနုၤဃိလဲၣ်, ဟဲတုၤလၢလ့တဖျၢၣ်အချၢလီၤန့ၣ်, ဘၣ်မနုၤအတၢ်ကဲနၤမုၢ်ဟါခံးကွံာ်ကျါနၤဧၢ, အဝဲသ့ၣ်သ့ၣ်ခံန့ၣ် ဘၣ်မနုၤတချုးလၢအဝဲဟဲလီၤဘၣ်န့ၣ်ဒ်န့ၣ်, မုၢ်မးတထူၣ်တဝါဘၣ် 9 နၣ်ရံၣ် နၣ်ရံၣ်ဆံဖဲန့ၣ်ကလီၤ. တၢ်ဒီးဟဲလီၤတ့ၢ်တၢ်ဖဲ 1 နၣ်ရံၣ်ဒီး တၢ်မီၤကၠီမီၤကၠီလ့တကပၤမုၢ်ဟါလံ. မုၢ်ဟါလီၤခဲန့ၣ် တကးဝဲန့ၣ် ဖဲတၢ်ခိၣ်တၢ်ဃၢၤန့ၣ် အိၣ်ကနဲၣ်သ့ၣ်ဒိၣ်ကျိၤသွါလဲၤလဲၤသ့ၣ်သရၢန့ၣ် တၢ်တဲဝဲဒၣ်ဒိၣ်အတဒိၣ်န့ၣ် ဘၣ်ညါပှၤကညီပိာ်ခွါလၢမ့ၢ်ဘၣ်ဖီၣ်ဟုဒုး အိၣ်ညါဂၤလၢအဆံညါဒီး လီၤလီၤဃီသူဃီဂီၤန့ၣ် မ့ၢ်ဘၣ်တဲတၢ်ကတိၤလၢာ်န့ၣ် ဝ့ၢ်ခံန့ၣ် မဲာ်သၣ်ချံကျိၣ်ထီၣ်ကိာ်ပူၤအီထီၣ်မးနၤ. တဘျီန့ၣ် တၢ်တဲဝဲဒၣ်အဒိၣ်ဖှဲးန့ၣ် ကွၢ်ဝ့ၢ်ဒိၣ်ဖု ဒီးတၢ်ဟံးဒ်မ့ၢ်ထီၣ်ယၤနၤဧါ. ဒီးဘၣ်ယၤဒီးပဟဲလီၤဒီး မုၢ်မးတထူၣ်တဝါဒံးဒီး ကဘၣ်ဖဲ 9 နၣ်ရံၣ် နၣ်ရံၣ်ဆံလီၤဒီး ပဟဲလီၤတၢ်ကတ့ၢ်တၢ် 1 နၣ်ရံၣ်ဘျဲၣ်ဘျဲၣ်စဲးဖိဒီး ဟဲဃီၤလၢလ့ဝါဘၣ်ခီလၢတကပၤမုၢ်ဟါလီၤဘျီနၤဧါ. ဝ့ၢ်အိၣ်န့ၣ်သ့ၣ်ဒိၣ်ကျိၤသွါလဲၤလဲၤနၤ ထီၣ်ညါကတ့ၢ်ပြးနၤ. ဝဲနၤတဘျီန့ၣ် မ့ၢ်ဘၣ်ဃးဖါတံၢ်လ့ၣ်ပၢ်န့ၣ် ကွၢ်ထီၣ်ယၢ်ဃီ ယၢ်ဃီယၢ်ဃီဖဲတၢ်ခိၣ်တၢ်ဃၢၤ တဲဝဲဒိၣ်ဖု တၢ်လီၢ်တၢ်ကျဲတတီၤဒုး တၢ်ဖးလီၤတိၢ်လီၤဆီညါနၤဧၢ. ဘၣ်ဆၣ်သနာ်က့ဒီး တၢ်လီၢ်သ့ၣ်တဖၣ်ထံၣ်ဘၣ်နီတဘျီဘျီယဲၢ်ဘၣ်. ကဲ, တမံၤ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 ဒီး ပကဟးလူၤစၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤနီတဘျီဖိတဲဝဲဒၣ်. တဘျီန့ၣ် အဝဲသ့ၣ်ခဲန့ၣ် ဟးလူၤစၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ယၢ်ဃီ ယၢ်ဃီယၢ်ဃီနၤဧၢ. ဟးလူၤစၢ်ကွၢ်တၢ်ဖဲန့ၣ်တဖျၢၣ်ဖိန့ၣ်လီၤဒီး တထံၣ်လၢတၢ်ဂုၤတၢ်ဂၤလၢလီၤတိၢ်လီၤဆီအၢအၢသီသီဒီး ထံၣ်နီတမံၤတက့ၢ်ဘၣ်. ဖါတံၢ်လ့ၣ်ပၢ်တၢ်ကဲထီၣ်ဖု ကဲထီၣ်လီၤဘၣ် ကဲထီၣ်လီၤဘၣ်တဲဝဲဒၣ်. မံၤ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 ဒီး ဘၣ်က့ၤလီၤ ဘၣ်က့ၤလီၤ. ဃၣ်ကလီၢ်ခံတကဟဲက့ၤဒီး လ့ပူၤဖဲဟဲထီၣ်ဝဲဒၣ်တဆူန့ၣ် အတၢ်လီၤမၢ်န့ၢ်အီၤနၤဧၢ. အဝဲသ့ၣ်ခဲန့ၣ်ကွၢ်သးမဲာ်သၣ် ယၢ်ဟီယၢ်ဟီဒီး မဲာ်သၣ်ချံကျိၣ်လီၤကိာ်ပူၤအီဒိၣ်န့ၢ်အလီၢ်ဒီးနၤ. တဘျီဒိၣ်ဖုတဲအီၤဒီးဖျဲးနၤ ဟါ, ဒီးလ့ကိၢ်ပူၤဒီးဘၣ်ယၤအိၣ်မူကုဖဲအံၤဒီး ဟးလူၤစၢ်ကွၢ်တၢ်ဒီးတဖျၢၣ်ဖိဒီးဟဲက့ၤဒီးနဒၣ်အံၤ လ့ကိၢ်ပူၤဆူန့ၣ်တၢ်လီၤမၢ် မၤကလီၤဒိၣ်ဖု ဟါ, ကျဲလၢဃၣ်ဃုာ်ဃၣ်ဃးအိၣ်နီတဘိလၢပျၢၤလီၤနၤ. ပှၤဒိၣ်ဖုန့ၣ် ဝဲပျံၤထီၣ်တၢ်ကယီကယီလံနၤ. ဖါတံၢ်လ့ၣ်ပၢ်န့ၣ် ဝဲဆိကမိၣ်တၢ်ယၢ်ဃီ အပှၤတဘၣ်ဒီးဒိၣ်ဖုဧၢ, တၢ်လီၢ်သ့ၣ်တရၢဒီး မ့ၢ်ကဘၣ်ဒီး ပှၤလၢအဆူၣ်ပှၤအီၣ်ပှၤကညီသ့ၣ်တရၢန့ၣ်ဧါဒီး မ့ၢ်တကးဘၣ်ကဘၣ်ဒီးပှၤသဒၢမုၣ်အဒူတဝီဟးတဲတဘၣ်လဲၣ် လၢပျုၤကီၢ်ဒီးမ့ၢ်ယဲၢ်ပျၢၤလဲၣ်နၤ တၢ်ပတသံဒံးဒီး နၤဒိၣ်ဖုအီၤလၢန့ၣ်ဒီး တၢ်ပျံၤထီၣ်တၢ်လံနၤ. ပှၤနၤတဝဲဒိၣ်ဖု ဘၣ်မ့ၢ်ပှၤသဒၢမုၣ်တဝီ တၢ်ဝံတၢ်နါပျုၤကီၢ်တဲတဘၣ်လၢၤဘၣ် တဝဲဒၣ်ခါအံၤဒီး ခိၣ်နူာ်စိပ့ၤပိ တၢ်ကူၣ်လၢာ်လံနၤ. တၢ်လီၢ်တၢ်ကျဲယဲၢ်တၢ်တထံၣ်ဘၣ်တတိၢ်ဘၣ်နီတဘျီဘျီယဘၣ်တၢ် စးထီၣ်မ့ၢ်လၢယသ့ၣ်ညါယဃုအီၣ်ဃာ်တၢ်န့ၣ် တၢ်ကဲယတတိၢ်နီတဘျီဘျီ တဘျီန့ၣ် ပမ့ၢ်လၢဖါတံၢ်လ့ၣ်ပၢ်န့ၣ် ကွၢ်ထီၣ်ဖဲတၢ်ခိၣ်တၢ်ဃၢၤန့ၣ် သ့ၣ်သရၣ်န့ၣ်ဒိၣ်တဒိၣ်န့ၣ် နကွၢ်တၢ်လၢအကၠီခံမး နကွၢ်တဖျါလၢၤဘၣ်နၤ. ဘၣ်ဆၣ်သနာ်က့န့ၣ် တၢ်လီၤတိၢ်လီၤဆီလီၤအဂီၢ်န့ၣ် အိၣ်တမံၤခံမံၤဒံးနၤ. ကွၢ်ဃာ်ဒိၣ်ဖုမဲာ်သၣ်ကဲဒိၣ်ဖု ပှၤတၢ်လီၢ်တတီၤဒ်လီၤတိၢ်လီၤဆီဒိၣ်တမးတဝဲဒၣ် တကွၢ်ထံဃဲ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 န့ၣ် အဒိၣ်ဖုတဲအီၤ ပှၤလၢသးဝဲဒၣ်ဒီး သးခိၣ်နူာ်ဃဲလံဒိၣ်ဖု တၢ်ကူၣ်လၢာ်လံ. အဃိန့ၣ် နမ့ၢ်ဘၣ်သးတဲမနုၤလဲၣ်တဲဒ် လီၤတိၢ်လီၤဆီလၢနဂီၢ်ဒ်လဲၣ် တဲပျးသးတခီတဝဲဒၣ် လဲၤယသးကဘၣ်မၤယလဲၣ်မး ယမၤတဘၣ်လၢၤဘၣ်. သူၣ်ပိၢ်သးဝးကၠီလံဒိၣ်ဖုဧၢ. ဖါတံၢ်လ့ၣ်ပၢ်န့ၣ်တၢ်ဒီးကဲဒိၣ်ဖု နကွၢ်မ့ၢ်ထံနီၤ ပမ့ၢ်တဲလၢပဟဲတၢ်တၢ်လီၢ်တတီၤအံၤန့ၣ် မုၢ်ဟါတမ့ၢ်ဧါ. ဒီးမုၢ်ဟါတဝဲဒၣ် အံၤဒီးတၢ်ခံးတမီၢ်အံၤဒီး မုၢ်တဟါဘၣ်နၤဒံးအီၤ. မုၢ်ဟါနာ်က့သ့ၣ်တၢ်တဲဝဲဒၣ် နကွၢ်တၢ်ဖျါမူးမူးနီၢ်နီၢ်ယလၢ်နၤ. ခံမံၤတမံၤ နကွၢ်တၢ်လၢမုၢ်ဖးဖီဒံး မုၢ်မ့ၢ်ဟါဒီးဘၣ်ဃးလၢလါဒီးကဘၣ်ကပီၤလီၤ. တကးဘၣ်န့ၣ် ဆၣ်သ့ၣ်မတၤကဘၣ်အိၣ် နကွၢ်ထံၣ် လါဒီးတအိၣ်ဘၣ်. ဆၣ်လၢမူခိၣ်ဒီးတဖျၢၣ်တထံၣ်ဘၣ်. တကးဒံးဘၣ်န့ၣ် တၢ်အၢၣ်တဘျီမးတထံၣ်ဘၣ် ဒ်သိးမူခိၣ်လီၤလဲဒံးအီၤတၢ်ခံးယဲန့ၣ်တကၠီၣ်အံၤ. အဃိန့ၣ်ဒီး တၢ်လီၤတိၢ်လီၤဆီယၤအံၤဒိၣ်ဖု ထံၣ်ဘၣ်နီတဘျီဘျီဘၣ် တဝဲလဲၤခီဖျိဘၣ်နီတဘျီယဲၢ်ဘၣ်နၤတဝဲ. အိၣ်မ့မ့ၢ်လၢ အဒိၣ်ဖုန့ၣ် မဲာ်သၣ်လီၤမှဲၤတကဲလံဒီး ပၢ်ပၢ်ပၢ် နတၢ်အံၤဒိၣ်ဖု မ့ၢ်တဃၣ်ညါဒီး မ့ၢ်ပကက့ၤထီၣ်ဘၣ်က့ၤလၢတၢ်ချၢဒီး မ့ၢ်ပကက့ၤထံၣ်ဘၣ်ပဖိပမါဒံးဧါ. မ့ၢ်ဘၣ်ဘၣ်တဘၣ် ပဘၣ်ဟဲသံတီၢ်လိာ်ဖဲဒ်ပ့ၢ်ဝဲလဲၣ် တဝဲဒိၣ်ဖု ဝဲတဲဒၣ်ဖါတံၢ်လ့ၣ်ပၢ်န့ၣ်, ဖါတံၢ်လ့ၣ်ပၢ်တၢ်ဟ့ ဒိၣ်ဖုဒိၣ်ဖု ကိၢ်ရ့ၣ်ကိၢ်ရ့ၣ်, တၢ်လၢပကဲထီၣ်ပိာ်ခွါန့ၣ် ပအိၣ်ဒီးပတၢ်ကူၣ်လီၤ. အဃိန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ပလီၤဘၣ်တၢ်ကီတၢ်ခဲန့ၣ် ပကဘၣ်ပာ်ဆူၣ်ဒီးပသး. အဃိန့ၣ် နၤဒီးယၤခံဂၤနာ်က့သ့ၣ်ဂ့ၤ, ပတပာ်လီၤသးလၢပကဟဲသံတ့ၢ်ဖဲတၢ်လီၢ်တၢ်ကျဲဝဲဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤဒီး ကျဲလၢဟးထီၣ်ဒီးကဘၣ်အိၣ်ဒၣ်ဃီတဝဲဒၣ်. တဘျီန့ၣ် အဝဲသ့ၣ်သ့ၣ်ခဲန့ၣ် ဆၢထၢၣ်ကွၢ်ထီၣ်ဒီးဖဲတၢ်ခိၣ်တၢ်ဃၢၤန့ၣ် ယၢ်ဟီ, ယၢ်ဟီ ယၢ်ဟီ မၤဒုးမၤတဘၣ်လၢၤဘၣ်နၤ. တၢ်မၤအဝဲသ့ၣ်သ့ၣ်ခဲန့ၣ် တၢ်အူတၢ်ပီဒုးအိၣ်ယၤ တၢ်မၤတမ့ၢ်လၢတၢ်အူတၢ်ပီလၢဆူလီၤကတၢၢ်ယဲန့ၣ်တမ့ၢ်ဘၣ်. ခီဖျိလၢပှၤဟးဃုအီၣ်ဃာ်တၢ်လၢညါတၢ်တဲဝဲဒၣ် တၢ်လီၢ်လၢအယံၤ မိၤဆိသ့ၣ်တဖၣ်န့ၣ် တၢ်အူတၢ်ပီဒုးကဘၣ်ကျၢၤဒီးတဂၤတစဲးနမွဲန့ၣ်, မ့ၢ်တအိၣ်ဘၣ်လ့ၤတက့ၤအီၤန့ၣ် နဟးဃုအီၣ်ဃာ်တၢ်လၢအယံၤလၢပှၢ်ယိၤပူၤန့ၣ် ဃုအီၣ်တဘူးယံၤဘၣ်. အဃိန့ၣ် အဝဲသ့ၣ်သ့ၣ်ခဲန့ၣ် ကွၢ်ဒီးဖဲတၢ်ခိၣ်တၢ်ဃၢၤန့ၣ်တဖျၢၣ် မ့မ့ၢ်လၢဖါတံၢ်လ့ၣ်ပၢ်န့ၣ် အဝဲကွၢ်ကၠိလီၤလၢတၢ်ပၢလၢ်လၢတၢ်ဖးလၢ်လၢန့ၣ်တကၢၢ်န့ၣ် ဘၣ်မနုၤအဝဲအိၣ်တၢ်လၢတၢ်လူၢ်ခိၣ်လၢလ့လၢန့ၣ်တကပၤန့ၣ် ကွၢ်လီၤကၠိဒီးလၢတၢ်လူၢ်ခီၣ်ထံးလၢန့ၣ်တကပၤန့ၣ် ဖျါဒံဖျါဖးယံၤညါ. တဘျီန့ၣ်ကွၢ်ဒီးမ့ၣ်အူန့ၣ်ကဲၤပံလ့ ပံလ့ ပံလ့ ပံလ့နၤဧၢ, ဝ့ၢ် ဖါတံၢ်လ့ပၢ်တဝဲ ဒီပုၢ်ဒီပုၢ်, အိၣ်ဒီးနကွၢ်လံန့ၣ်ထံၣ်, မ့ၣ်အူကဲၤပံလ့ ပံလ့ ပံလ့လၢန့ၣ် ခံဖျၢၣ်သၢဖျၢၣ်, လီၤဂာ်မးလၢပှၤဒူပှၤသဝီလဲၣ်တဝဲ, ဟါ ဖီလီၤ, လိၣ်န့ၣ်လိၣ်န့ၣ်တဝဲ, တဘျီန့ၣ် အဝဲလဲၤသုးထီၣ်သးတကုာ်လီၤန့ၣ် ကွၢ်လီၤကၠိဝဲနၤဧၢ ဒီပုၢ်ဝဲၢ်န့ၣ်, ကွၢ်လီၤဝဲဃဲဃဲနၤ ကွၢ်ဒၣ်ပှၤဟံၣ်ပှၤဃီသ့ၣ်တဖၣ်န့ၣ် အတၢ်အိၣ်ဝဲဒၣ်တအါဖျၢၣ်ဘၣ်, အိၣ်ဒၣ်နွံဖျၢၣ်အဃိးဖျၢၣ်လီၤ ဆူၣ်ဆူၣ်ကတၢၢ်လီၤ ဖျၢၣ် 10 မးတအိၣ်ဘၣ် ဒီပုၢ်ကဲဃဲဒီး, ဒီးပှၤဒူပှၤသဝီဟဲအိၣ်လၢဟီလီၤနီၤတၢ်ဟါ, မ့ၢ်ဘၣ်ဃးလၢဖါတံၢ်လ့ပၢ်တၢ်ဒဲကဲဒီပုၢ်, မ့ၢ်န့ၣ်တမံၤမံၤမ့ၢ်မ့ၢ်ဒီး ပတၢ်ကူၣ်တၢ်ဖးလီၤလၢအဂုၤအဂၤတအိၣ်ဘၣ်, ကျဲဃုထၢလၢခါဃၢၤဒီးတအိၣ်ယံၤဘၣ်, မ့ၢ်ပကလဲၤလီၤလၢပှၤဒူဖိသဝီဖိလၢအိၣ်တဘျးပှၤတၢ်တဲ, လဲၤလီၤဘှါတဝဲဒီပုၢ်, တၢ်ခါတၢ်လီၤတိၢ်လီၤဆီတၢ်မး, နကွၢ်ဒီးပှၤဒူသဝီတဖျၢၣ်န့ၣ် အိၣ်လၢပှၢ်မုၢ်သီထီဘိလၢကစၢၢ်ကလိလၢတၢ်လူၢ်တၢ်တြီၤခၢၣ်သးတထံၣ်န့ၣ်, ပမ့ၢ်အိၣ်လၢတၢ်ဖဲလၢ်ဒီး ပကွၢ်ပတသ့ၣ်ညါလၢပှၤသဝီအိၣ်ဖဲန့ၣ်ဘၣ်, ခီဖျိလၢပအိၣ်လၢတၢ်လူၢ်ခိၣ်အဃိဒီး ပကွၢ်လီၤပထံၣ်ဝဲဒၣ်ပှၤသဝီန့ၣ်လီၤ. အဃိန့ၣ်လဲၤလီၤဘှါတၢ်တဲ, ဒီးလဲၤလီၤတဘူၣ်ဒီးဘၣ်မၤယလီၤတဝဲဟါ, ဒီးကျဲလၢဃုထၢခါဃၢၤတအိၣ်ဒီး ဘၣ်သ့ၣ်သ့ၣ်ပမ့ၢ်လဲၤလီၤပမ့ၢ်တိၢ်လၢပှၤဒူဖိသဝီဖိဒီး ပကဃ့အတၢ်မၤစၢၤ ပကသံကွၢ်ကျဲလၢကဟးထီၣ်ဖဲတၢ်လီၢ်တၢ်ကျဲဝဲဒီးကကိညၢ်စဲးဖိ, မ့တမ့ၢ်ပကစၢ်မ့ၢ်ပဟးဃုဖဲတၢ်လီၢ်ဖဲလဲၤလိၤဒီး တၢ်ဃၣ်ညါကက့ၤထီၣ်ဘၣ်လၢၤဘၣ်တၢ်တဲအီၤ. ပှၤနၤဒီပုၢ်ဝဲၢ်န့ၣ်ကနၣ်ထီၣ်တၢ်ဃဲ ဃဲဃဲသ့ၣ်ညါဘၣ်တဝဲမ့ၢ်န့ၣ်, ကွၢ်လၢနၤန့ၣ် မ့ၢ်ဘၣ်သးလဲၤလီၤဒီးလဲၤလီၤဒီးတဝဲ မၤဘၣ်တဝဲ ကျဲဃုထၢခါဃၢၤမ့ၢ်တအိၣ်ဘၣ်. ပှၤတဘျီန့ၣ် ဖါတံၢ်သ့ၣ်တဖၣ်န့ၣ် ဆၢထၢၣ်န့ၣ်ကွၢ်လီၤဝဲဃဲ ကဲကဲကဘၣ်လဲၤလီၤကျဲဖဲန့ၣ်ဖဲန့ၣ်ဖဲန့ၣ် ကတုၤလၢပှၤဒူပှၤသဝီဒီး ကဘၣ်လဲၤလီၤလိၤလိၤကျဲတဘိလီၤမး. ဝဲနၤကွၢ်တၢ်ဃဲဃဲတဖျၢၣ်လီၤန့ၣ် ကဲ ဒီပုၢ်တဝဲ တမံၤမံၤမ့ၢ်ဒီး စံၣ်လီၤခီ စံၣ်လီၤခီတဝဲဒၣ်. တဘျီန့ၣ် ဝဲသ့ၣ်န့ၣ်ဝံၤဒီးကျိပဝီဖိထၢၣ်ဖိမၤဖိဒီးစံၣ်လီၤနၤ, စံၣ်လီၤဒီးစံၣ်လီၤ စံၣ်လီၤစံၣ်လီၤစံၣ်လီၤ တၢ်တဝဲတအုလီၤဖဲတၢ်လူၢ်ခီၣ်ထံးဖဲန့ၣ်တကုာ်ဘျီဒီး အိၣ်ဒၣ်က့ၤကျဲပၢၤဝဲန့ၣ်တစဲးဖိ. တဘျီန့ၣ် အဝဲသ့ၣ်ခဲန့ၣ်လၢာ်န့ၣ် ကျဲနာ်က့သ့ၣ်တၢ်တဝဲကျဲန့ၣ် ခဲခဲပျီပျီ ခဲခဲပျီပျီန့ၣ် လဲၤတဂၤပီကြီလီၤနၤဧၢ, တၢ်ခဲဒီးနီၣ်တီၣ်ဒီးပၠးယဲနၤ. ဝဲနၤတဘျီန့ၣ် အဝဲသ့ၣ်သ့ၣ်ခဲန့ၣ်လဲၤ လဲၤလဲၤကွၢ်ဒၣ်ဖဲန့ၣ် လီၤကမၢကမၣ်ယဲ, မ့ၢ်တဲလၢမုၢ်နၤခီဒီးဆၣ်ဒီးတအိၣ် လါဒီးတအိၣ်, တၢ်မၤကွၢ်လီၤခီၣ်ထံးဖျါခဲခဲပီပီ ခဲခဲပီပီ မ့ၢ်ဘၣ်လိၣ်မၤတၢ်မံဒံးဘၣ်နၤ တၢ်တဲဝဲဒၣ်. တဘျီန့ၣ် အဝဲသ့ၣ်ခဲန့ၣ်လဲၤ လဲၤဘူးဒီး ဘူးဒီးကွၢ်ကၠိဒီးပှၤသဝီဖျါလံ, သဝီဖျါန့ၣ်ဒ်တၢ်ဟံၣ်ခိၣ်န့ၣ် အိၣ်ဒၣ်နွံဖျၢၣ်ဃိးဖျၢၣ်, သဝီဖဲတချုးတုၤသဝီန့ၣ် တၢ်လီၢ်လီၤပျီဖဲန့ၣ်တကွဲးယဲ, ဝဲကနဲသ့ၣ်ဒိၣ်ကျိၤသွါလဲၤလဲၤနၤ. တဘျီန့ၣ် အဝဲသ့ၣ်ခဲန့ၣ်လဲၤလီၤကဒီး, လဲၤတလဲၤ လဲၤတလဲၤဘူးကတုၤလၢသဝီခိၣ်တီန့ၣ် တၢ်တဲဝဲလၢသ့ၣ်ခံဝၣ်ခံန့ၣ် ပှၤစၢလီၤကစဲးမတၤဒုမတၤဒါသ့ၣ်ညါဘၣ်, သီညါကျၢကျၢကျါကျါ ကျၢကျၢကျါကျါ ကလံၤဟဲအူပၠးကသုကသုယဲန့ၣ်, အိၣ်ခံန့ၣ်ကွၢ်ဒၣ်ကလံၤကျါ ကလံၤကျါနၤဧၢ. တဘျီန့ၣ် အဝဲသ့ၣ်ခဲန့ၣ် လဲၤဘူးဒီး ဘူးဒီးဘူးကတုၤဖဲသဝီခိၣ်တီလၢကွၢ်ကၠိဝဲဒၣ်လၢအယံၤန့ၣ် တၢ်တဲဝဲဒၣ် ဖဲဒဲဟံၣ်ဖိတၢ်မဲာ်ညါတၢတၢကတၢတဖျၢၣ်န့ၣ် မ့ၣ်အူကဲၤပံလ့ ပံလ့ ပံလ့လီၤဃာ်လၢပှၤကစၢ်န့ၣ် ဆ့ၣ်နီၤတဲသကိးတၢ်ဖဲန့ၣ်ခံဂၤနၤဧၢ. အဒိၣ်ဖုန့ၣ်ကွၢ်ဃီ ဟဲဒီပုၢ် ဃီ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 တဝဲ, ဒီးဘၣ်လီၤတဝဲ, တမ့ၢ်ဘၣ်, နကွၢ်လၢန့ၣ်ဒ်တဝဲ, ပှၤဆ့ၣ်နီၤတဲသကိးလၢဒဲမဲာ်ညါဖဲန့ၣ်ခံဂၤဖျိးဒၣ်ဟါ, မုၢ်နၤတၢ်ခဲးဖဲဒုးပှဲၤနၣ်ရံၣ်ပှဲၤနၣ်ရံၣ်တယၤတဘၣ်ဒီး ပှၤခံဂၤန့ၣ်တမံၤဒံးမး ဖါတံၢ်လ့ၣ်ပၢ်န့ၣ်ကွၢ်ဃီဃဲဃဲအၢနီၤ, ပှၤကစၢ်လၢန့ၣ်ခံဂၤတမံၤဒံးဘၣ်ဒီး ဆ့ၣ်နီၤတဲသကိးဒံးဘၣ်ဒီးနသ့ၣ်ညါတဲဒီပုၢ်ဝဲဒၣ် အိၣ်ဒၣ်လၢကစၢၢ်ခိၣ်ကလီကျါတဘျီခီၣ်မံတန့ၢ်ဘၣ် ဆ့ၣ်နီၤဘိဆ့ၣ်နီၤဝဲလီၤ, တဲသကိးဒၣ်တၢ်ဖံးအီၣ်တၢ်မၤအီၣ်တၢ်ဂ့ၢ်ကျိၤဒီး, ခံမံၤတမံၤဒီးခံဂၤဒီးတမံၤအဘၣ်ပိာ်လီၤ, ပကလဲၤဃ့ဝဲတၢ်မၤစၢၤတထံၣ် ပကလဲၤသံကွၢ်စီၤပၠးတၢ်တဘျးဖိဝဲတဝဲ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် လဲၤလီၤဝဲန့ၣ်, လဲၤလီၤဝဲဘူးဒီး, ဘူးဒီးဘူးဒီးဘျီန့ၣ် ဘူးကတုၤလၢပှၤဒဲမဲာ်ညါလီၤဒီး, ပှၤခံဂၤန့ၣ်တဲသကိးတၢ်တဖျၢၣ်ပူၤန့ၣ် ပတုာ်ညါပြူၤ, တဘျီန့ၣ် တၢ်ကွၢ်ဃီလၢ အဝဲသ့ၣ်သ့ၣ်ခံဂၤန့ၣ်အိၣ်န့ၣ်, တၢ်ကွၢ်ဃီန့ၣ် မဲာ်သၣ်အိၣ်မးယိယိလီၤနၤ, ဖါတံၢ်လ့ၣ်ပၢ်ဒီးဒိၣ်ဖုန့ၣ် ပတုာ်မးညါပြူၤဒီး, ပတုာ်ပြူၤဒီး အဝဲသ့ၣ်သ့ၣ်ခံဂၤန့ၣ် လၢကျိၤလၢကျါန့ၣ် ကသံကွၢ်ထီၣ်တၢ်ယဲ, တချုးသံကွၢ်ထီၣ်တၢ်ဒံးဒီး ပှၤအိၣ်လၢဒဲပူၤလၢန့ၣ်ခံဂၤအကျါတဂၤန့ၣ် အဝဲတဲထီၣ်နၤဧၢ, ပှၤကညီသ့ၣ်ရၢဖျီဧါ, အဲၣ်ဒိးသုဟဲလီၤမၤလၢပတၢ်လီၢ်တၢ်ကျဲဧါ, တဲယန့ၣ်ဝဲန့ၣ် လၢဝဲတကျါ လၢအတကိးဝဲတဂၤန့ၣ် တၢ်တဲနၤ, ဘၣ်ပိာ်ဘၣ်ပိာ်ဒီပုၢ်တဝဲဒၣ်, ပှၤကညီသ့ၣ်ရၢဟဲဃုတၢ်သံဧါဒီး, ဘၣ်ပိာ်ဒီးပဆါအူဆါအီၣ်လၢပဃုအီၣ်ယဲဒ်လံ တထံၣ်ဘၣ်ဖးယံာ်လံဒီး, ဘၣ်ပိာ်, ကဲ, တမံၤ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  ဖီတရီဖီတရီ, ဖီတလၢန့ၣ်အီၤတဝဲ, ဖီတန့ၢ်ဘၣ်ဒ်သိးတဝဲ တဲကတၢၢ်ဝဲဝံၤန့ၣ် အဝဲသ့ၣ်သ့ၣ်ခဲန့ၣ် ညီလီၤဖဲကီၢ်လါဒဲန့ၣ် ထိၣ်ထိၣ်, ညီလီၤဝဲကီၢ်လါဒဲဝံၤဒီး, ဖါတံၢ်မိၢ် အဝဲဒၣ်ဖါတံၢ်န့ၣ်ခံဂၤန့ၣ် တၢ်တဲဝဲဒၣ်, ဖါတံၢ်သ့ၣ်ပၢ်ဒီးဒိၣ်ဖုခံဂၤန့ၣ်, တ တဲယၤတၢ်ခိတၢ်ခံတဘၣ်နၤ, ဒီးပှၤခံဂၤဒီးတဲဒီးမနုၤလဲၣ်နၤ ဆိကမိၣ်ဝဲဒၣ် တဘျီန့ၣ် မ့မ့ၢ်လၢပှၤတဝီဖိလၢန့ၣ် ခံဂၤန့ၣ် အတၢ်ညိလီၤတုၤဝဲကီၢ်လီၤဒ့ဘျီဒုး, စိလိာ်သးဒီးကဲတၢ်လၢခွံဖးသူဖးဒိၣ်ခံဒုး, မဲာ်သၣ်ချံဒုးဂီၤခူၣ်, တၢ်ကညီၤတၢ်ညါကြုး, ကြုးကြုးကြုး, ဝ့ၢ်, မ့ၢ်ဘၣ်ဃးလၢအဒိၣ်ဖိန့ၣ် ကွၢ်တၢ်ဒ်န့ၣ် ပျံၤထီၣ်တၢ်တကဲလံဒီး, ဂုၤလီၤလီၢ်ခံတကက တကကခံဂၤန့ၣ်, ပှၤဖါတံၢ်လ့ပၢ်န့ၣ် တၢ်တဲဝဲဒၣ်ဒိၣ်ဖုဧၢ, ကတဲာ်ကတီၤထီၣ်ဘၣ်နကျီချံပှၤသးအီၣ်တဝဲဒၣ် အံၤဒ်မ့ၢ်ဘၣ်ခးဒ်ခးလီၤ. ပှၤဂုၤမးလီၢ်ခံကယီ, ကယီကယီနၤ, တကၠီဖိန့ၣ် အဒိၣ်ဖုတၢ်တဲအီၤကဲ ဒိၣ်ဖုဧၢ, ဒီးတၢ်ခံဂၤဖျီ, က့မ့ၢ်သးပှၤကူပှၤကညီဒီး, ညိလီၤဝံၤဒီးကဲထီၣ်က့ၤလၢထွံၣ်ဖးသူဖဲလဲၣ်နၤအံၤ ဘၣ်ဒီးတၢ်ဝံတၢ်နါဒိတဝီ မ့ၢ်ပှၤအီၣ်ပှၤကညီဒိတဝီဃီ, ဟၢတဝဲဒိၣ်ဖုတဝဲခါခါဒ် ကးက့ၣ်ကးကိၣ်ဒ်တယၤတဘၣ်ဘၣ်တဝဲဒၣ်, ဘၣ်ကဟုကယာ်လီၤပှၤကစၢ်သးလီၤ. တဲကတၢၢ်န့ၣ် ထွံၣ်ဖးသူခံဒုန့ၣ် ဟဲစံၣ်လၢအစံၣ်ဒုလၢအထွဲဒုနၤ, ဟဲစံၣ်ဒီးဟဲစံၣ်, ဟဲစံၣ်ဒီးဟဲစံၣ်နၤ, လၢဟဲစံၣ်န့ၣ် တၢ်တဲဝဲဒၣ်ကိးဒၣ်ဖဲန့ၣ်သၢချံလွံၢ်ချံနၤ, ဝၣ်ဖါတံၢ်လ့ပၢ်န့ၣ် ကျီပာ်အိၣ်လီၤလံနၤ. လၢဖါတံၢ်လ့ပၢ်ကျီပာ်အိၣ်န့ၣ် ထွံၣ်ဖးသူလၢအစံၣ်ဒုန့ၣ် အရ့မးညါကျိမုၢ်ကျိမုၢ်ကျိမုၢ်ပီၤ တဘျီဒိၣ်ဖုန့ၣ် နီၣ်ထီၣ်က့ၤသးနၤဧၢ, ဘၣ်မုၢ်ပျံၤတၢ်တစဲးဖိညါဒီး, တုၤလၢဒိၣ်ဖု ဖါတံၢ်လ့ပၢ်ကျီပာ်အိၣ်လီၤဒီး ပှၤကစၢ်သးဆူၣ်ထီၣ်က့ၤနၤ, ကွၢ်လၢတၢ်ကတီၢ်ထံးန့ၣ် ထွံၣ်ဖးသူလၢအထွဲဒုန့ၣ် ဟဲစံၣ်နၤ, လၢကဟဲစံၣ်န့ၣ် ကျီပာ်အိၣ်လီၤလံနၤ. လၢကျီပာ်အိၣ်န့ၣ် ဝဲရ့လီၤဖဲန့ၣ် ကျိမုၢ်ကျိမုၢ်ကျိမုၢ်ပီၤ ပှၤဘျီန့ၣ် အဝဲသ့ၣ်သ့ၣ်ခဲန့ၣ် ပုၢ်နုာ်ကရီဝဲကျီချံပှၤသၣ်လံနၤ, ပုၢ်နုာ်ကရီဝဲန့ၣ် ပိာ်အိၣ်ဝံၤဒီး ထွံၣ်ဖးသူခံန့ၣ် ဂဲၤထၢၣ်ဒီးလံနၤ, ဟး, ဝံၤဝဲသ့ၣ်ခံဂၤန့ၣ် မဲာ်သၣ်ချံကျိဒီးလံနၤ, ဖါတံၢ်အဒိၣ်ဖုန့ၣ် တၢ်တဲအီၤဖျဲးဒိၣ်ဖု ဒီးထွံၣ်ပျံၤထွံၣ်စှၤသ့ၣ်တဖၣ်ဖဲလဲၣ် ဟး, ခးဒီးကျိတဘၣ်နီတမံၤဖဲလဲၣ်, ဝဲတၢ်ဂဲၤဆၢထၢၣ်န့ၣ် တကၠီပှဲၤန့ၣ် ကညီၤတၢ်တၢ်လံ, မ်ပၠးတၢ်န့ၣ် သီၣ်ညါကိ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 ကါကါဖဲလီၤကလၢၤဖဲ တၢ်ဖဲန့ၣ်ခွဲတခီန့ၣ် တပျၢ်ဖိန့ၣ်လၢ ပှၤဟံၣ်ပှၤဃီဃၣ်ဃၢၤန့ၣ် မ့ၣ်အူကဲၤတၢ်ညါတဖျၢၣ် တဖျၢၣ်တဖျၢၣ်တဖျၢၣ်နၤ, တုၤလၢမုၢ်ကဲၤထီၣ်ဝံၤလီၤဒီး ဝ့ၢ်အဝဲသ့ၣ်သ့ၣ်ခဲန့ၣ် ကွၢ်ကၠိဃီန့ၣ် ဒီးထွံၣ်ခံဒုန့ၣ် ကွၢ်ကၠိလီၤလီၢ်ခံယဲနၤ, တဘျီန့ၣ် လၢဟံၣ်သ့ၣ်တဖၣ်န့ၣ်အပူၤန့ၣ် ဝ့ၢ်ဘၣ်ဃးလၢပှၤပိာ်မုၣ်ပိာ်မၢၤအသူၣ်က့သးပှၢ်သ့ၣ်ညါဘၣ် နညီလီၤဖဲကီၢ်လီၤဒ့ ယညီလီၤဖဲကီၢ်လီၤဒ့နၤ, ဝဲဝဲသ့ၣ်န့ၣ်ဂုၤကလ့နၤ ခံဂၤန့ၣ် ကျဲဃုထၢတအိၣ်လၢၤဘၣ်, ယကဟဲဃ့တၢ်မၤစၢၤဒီး ဟဲတိၢ်ဘၣ်လၢပှၤတဝီတဖျၢၣ်ဒ်မ့ၢ်တၢ်ဟဲဝံအၢတၢ်လံ ဆိကမိၣ်ဝဲဒၣ် ပှၤနၤ, တဘျီန့ၣ် ပှၤဒူဖိတဝီဖိလၢ အညိလီၤဝဲသ့ၣ်တဖၣ်န့ၣ် တနီၤနီၤန့ၣ် ကဲထီၣ်က့ၤလၢထွံၣ်သ့ၣ်တဖၣ်န့ၣ် တဒု တဒုတဒုသိယုၢ်နၤ, တၢ်မၤလၢတကဲထီၣ်ဘၣ်သ့ၣ်တဖၣ်န့ၣ် အမဲာ်သၣ်န့ၣ်ဒ်သိးတၢ်ဝံတၢ်နါ မဲာ်သၣ်ချံန့ၣ်ဂီၤဃူၣ် ခိၣ်သၣ်ဃံဖုရူမနၤဖုရူနၤ တကၠိဖိန့ၣ် အဝဲသ့ၣ်န့ၣ်ကညီၤထီၣ်တၢ်လံ, မ့မ့ၢ်လၢ ဖါတံၢ်လ့ပၢ်န့ၣ် ဟဲကွၢ်ကွၢ်ဒီပုၢ်န့ၣ် ကဲဒီပုၢ်, မ့မ့ၢ်ပုၢ်နုာ်က့ၤလၢကျိချံတၢ်အူတၢ်ပီ ပုၢ်နုာ်က့ၤလၢကျိချံတၢ်အူတၢ်ပီ, ပှၤတဘျီန့ၣ် အဝဲပုၢ်နုာ်ကရီက့ၤလၢကျိချံတၢ်အူတၢ်ပီလံနၤ, တုၤလၢပုၢ်နုာ်ဝဲဝံၤလံအဝံၤလံန့ၣ် ပှၤပျဲၢ် ပှၤဂုၤလီၢ်ခံကကွၢ်ကတၢၢ်ခီခီနၤ, တကၠိဖိန့ၣ် ဖံသးပှၢ်လၢကျါတၢ်နၤ, ခိၣ်သၣ်ဃံဆူၣ်ဖုရူမနၤဖုရူန့ၣ် တၢ်တဲဒၣ်ပှၤ စုမဲာ်ဖးထီ, တကၠိဖိန့ၣ် ကိးပသူန့ၣ် ဟဲစံၣ်တဖိလံနၤ, ဟဲစံၣ်ဟဲစံၣ်န့ၣ် တတၢကတၢၢ်ဒုန့ၣ် လၢဟဲစံၣ်လီၤလံ ပှၤဒံၣ်ဖိဖိလံၤ ဟဲစံၣ်ပျၢ်ခံဒီဒူၣ်နၤ, ဝ့ၢ်မ့ၢ်ထွံၣ်ကလုၢ်သီၣ်ဧါ မ့ၢ်တၢ်ဝံတၢ်နါကလုၢ်သီၣ်ဧါ, သ့ၣ်ညါမးသီၣ်လီၤကလၢၤဖဲပှၢ်ပူၤန့ၣ် မ့ၢ်နၤယၤပှၤဒီး တၢ်ပျံၤတၢ်ဖုးထီၣ်ယန့ၣ် သုတိထီၣ်သ့ၣ်ညါဒီး တမ့ၢ်လၢဝဲသ့ၣ်သ့ၣ်ခံဂၤန့ၣ် တၢ်လဲၤခီဖျိအိၣ်အါအဃိဒီး ထဲသူၣ်ထဲသးန့ၣ်ဒံးကဒၢကဒၢဒံး, အန့ၣ်မးန့ၣ်ပျံၤဒုပျံၤတၢ်ယဲ, တဘျီန့ၣ် မ့မ့ၢ်ဘၣ်ဃးလၢဖါတံၢ်လ့ပၢ်န့ၣ် ပညိၣ်လၢလိၤဖဲဖံသးပှၢ်တၢ်အိၣ်န့ၣ် ကျီပာ်အိၣ်ဒီးလီၤလံနၤ လၢကျီပာ်အိၣ်န့ၣ် ဖံသးပှၢ်န့ၣ် ကိးပသူ ရ့မးဖဲန့ၣ် ခံဒါသၢဒါ ကျိမုၢ်ကျိမုၢ်ကျိမုၢ်ဘၣ် အဒံၣ်အဖိဖိလံၤ မ့ၢ်ထွံၣ်ဝံထွံၣ်နါ မ့ၢ်တၢ်ဝံတၢ်နါသ့ၣ်ညါဘၣ်, ပတုာ်မၤဖျိနၤ, ပတုာ်ဖျိလံ, မ့ၢ်ဘၣ်ဃးလၢဖါတံၢ်လ့ပၢ်န့ၣ် ကွၢ်ကဒီပုၢ် ဟ့ၣ်တဝဲဒီပုၢ်, အအံၤဒ်မ့မံၤမ့မ့ၢ်န့ၣ်ပှၤနၤ တၢ်ခွဲးတၢ်ယာ်လီၤလံ က့ၤစံၣ်တခီ က့ၤစံၣ်တခီတဝဲ ဃုပှၤကဟဲလူၤထီထီၣ်ဝဲဒီး ပှၤက့ၤန့ၣ် ဟဲက့ၤစံၣ်လံ, ဟဲက့ၤစံၣ်ဒီးဟဲက့ၤစံၣ်, ဟဲက့ၤစံၣ်ဒီးဟဲက့ၤစံၣ်နၤ, ပှၤ တပျၢ်ဖိန့ၣ်လီၢ်ခံန့ၣ် ဖံသးပှၢ်န့ၣ်ဒ်သံလိာ်ညါ, ဂဲၤထၢၣ်ဒီးလံနၤ, ဂဲၤထၢၣ်န့ၣ် ကိးပသူကိးပတီၤ, ဒ်သိးပှၤသူၣ်အ့န့သးအ့န့ ပှၤသူၣ်ဒိၣ်တၢ် သူၣ်ဒိၣ်တၢ် ပှၤသူၣ်ဒိၣ်သးဖျိးကန့ၣ်နၤ, တကၠီဖိန့ၣ် ဝဲသ့ၣ်တဖၣ်န့ၣ် ဟဲစံၣ်လူၤလံနၤ, ပှၤနၤတဘျီန့ၣ် မ့ၢ်ဘၣ်ဃးလၢပကတဲမးဖါတံၢ်လ့ပၢ်န့ၣ် တဲဝဲဒီပုၢ်, အံၤဒ်တမံၤမံၤတမံၤမံၤဒီး ပကျဲဃုထၢဒုးတအိၣ်လၢၤဘၣ် ပကဘၣ်က့ၤထီၣ်ဒီးလၢတၢ်လူၢ်ခိၣ်လၢလ့ဖးဒိၣ်တဖျၢၣ်န့ၣ် အခီၣ်ထံးကဒီးလီၤ ဒ်နၤ ဘၣ်က့ၤထီၣ်လၢတၢ်လူၢ်ခိၣ်တစဲးဖိ, ပှၤမ့ၢ်အိၣ်ဖဲလီၢ်လီၢ်ဒီးမၤတဘၣ်ဘၣ် ဒီးသ့ၣ်ဒီးဝၣ်သ့ၣ်ဒီးဒိၣ်ကျိၤသွါလဲလဲဒီးကထီၣ်လၢအခံထီၣ်ဒီးသ့သ့တဝဲဒၣ်, မံၤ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 န့ၣ် စံၣ်ပၠးခီခီ ဘၣ်ခးပၠးခီခီ, မ့ၢ်ခးန့ၣ် ဘၣ်ခးတဂၤတကျဲတဂၤတကျဲတဲဝဲ, ပှၤစံၣ်ပၠးခီခီ တဲပၠးခီခီနၤ, ပှၤဒီးထွံၣ်လၢတၢ်ဝံတၢ်နါသ့ၣ်န့ၣ် တၢ်အဲၣ်လူၤတဖိ, ကိးပသူကိးပတီၤဒီးနၤ, ပှၤစံၣ်ခးပၠးတထံၣ်, နၤခးတထံၣ်, ယၤခးတထံၣ်နၤဧၢ, ပှၤခးဝဲဒၣ်တၢ်သ့ၣ်တရၢၢ်န့ၣ် တၢ်တဲဝဲဒၣ် ခးလဲၤလိာ်ဒီးတၢ်တသံဘၣ်နၤ, ကျိချံပှၤသၣ်န့ၣ် တၢ်အူတၢ်ပီလဲၣ် ပူၤနုာ်ဝဲဒၣ်န့ၣ်, ခးဝဲလဲၤလိာ်ခးတန့ၢ်ဘၣ်နၤဧၢ, ဝဲဒၣ်တဘျီန့ၣ် အဝဲသ့ၣ်န့ၣ် ဟဲက့ၤထီၣ်စံၣ်လိာ်ထီၣ်ဖဲတၢ်လူၢ်ခိၣ်တကုာ်, တချုးဟဲထီၣ်စံၣ်ဒီးဘၣ်န့ၣ် ပှၤလၢလီၢ်ခံန့ၣ် ထွံၣ်န့ၣ် ကိးပသူဒီးတၢ်ဝံတၢ်နါကိးပသူ ချုးလီၤခံလီၤဒီး ခံဂၤန့ၣ် တၢ်ဃုထၢထီၣ်လီၤနၤ, ပှၤတဘျီန့ၣ် ဖါတံၢ်လ့ၣ်ပၢ်န့ၣ် တဲဝဲဒၣ် ဒီပုၢ်, အိၣ်ခိးဆိဖိ အိၣ်ခိးဆိဖိ, ခိးကွၢ်ဆိန့ၣ်သးကျဲဒ်နီၤ သးကပျၢ်လၢသးပနၢ်တၢ်အူတၢ်ပီဒုတဲဝဲ, တဘျီန့ၣ် အဝဲထုးဝဲပျၢ်နၢ်တၢ်အူတၢ်ပီတဒုန့ၣ်ဝံၤလီၤဒီး တၢ်အူတၢ်ပီန့ၣ် နံၤနူ နံၤနူနံၤလီၤန့ၣ်, ကွံာ်လီၤဖဲတၢ်မဲာ်ညါန့ၣ် ဖဲတၢ်ခီၣ်ထံးန့ၣ် ကဲဒၣ်တဲအီၤဖါသူဧၢ, အံၤဒ်မၤစၢၤပၢ်တထံၣ်, ထုးယၢၤန့ၣ် ပၢ်တၢ်ဆၢကတီၢ်တစဲးဖိတဲဝဲဒၣ်, ပၢ်လိၣ်တၢ်မၤစၢၤ တဲကတၢၢ်န့ၣ် တတီၢ်ဖိန့ၣ် ပနၢ်ဖါသူန့ၣ် က့ၤစ့တဖိလီၤလၢလီၢ်ခံလၢထွံၣ်လၢတၢ်ဝံတၢ်နါဟဲစံၣ်တပၤန့ၣ်, ပှၤမ့ၢ်ဘၣ်ဃးလၢဒီပုၢ်ဝဲၢ်န့ၣ်ဒီး တၢ်သ့တၢ်ဘၣ်ဒုးအိၣ်ယဲၢ်, ကဲဒီပုၢ်ဝဲၢ် ဘၣ်က့ၤကလဲၤလီၤ, နပျၢ်လီၤနတၢ်ဝံၤဒီး ယကပျၢ်လီၤနတဒုယဲၢ်တဲဝဲ, တကၠိဖိန့ၣ်, ထုးဒီးလၢအပနၢ်တၢ်ဂီၤဖိတဒုအတၢ်ညါဝါဖျီကျါနၤ တ့ဝဲဒၣ်န့ၣ်, တ့လၢမနုၤလဲၣ်မနုၤလီၤတဲဘၣ်ဘၣ်, ရိဝဲတၢ်အူတၢ်ပီန့ၣ် နံၤနူ နံၤနူနံၤနူဝဲန့ၣ် တဖျၢၣ်ဖိနကွံာ်လီၤနကဲလၢပနၢ်ဖးဝါဒုနၤ, ကဲဒၣ်တဲဖးဝါဧၢ, အဒုးမၤစၢၤပၢ်တထံၣ်နၤ ပၢ်ဒုးလီၤဘၣ်တၢ်ကီတၢ်ခဲ, မ့ၢ်တမၤစၢၤပၢ်ဘၣ်ဒီး ပၢ်သံဖျိးညီဖဲလီၤတဲဝဲ, တဲကတၢၢ်န့ၣ်ကွံာ်လီၤန့ၣ် ပနၢ်န့ၣ် ကဲအံၤလီၤဖဲလီၢ်ခံန့ၣ် တကၠိဖိန့ၣ် ဝ့ၢ်ပနၢ်ကလုၢ်သီကိးပသူကိးပတီၤဧါ, မ့ၢ်ထွံၣ်အတၢ်ယိၤတၢ်ပျဲၤသ့ၣ်ညါဘၣ်, ပတၢ်ပၢလၢ်ဖဲန့ၣ်တကုာ်န့ၣ် သ့ၣ်ဒ့ကါဝါဒ့ကါညါ ဖျီဖျီဖျါဖျါ ဖျီဖျီဖျါဖျါနၤ, တဘျီန့ၣ် အဝဲသ့ၣ်ခံဂၤန့ၣ် ကွၢ်လီၤလီၢ်ခံန့ၣ် ဆၢထၢၣ်ကွၢ်တၢ်ယၢ်ဃီ, ယၢ်ဃီယၢ်ဃီဒီး ပျၢ်လၢပနၢ်ခံဒ်ဒ်မ့ၢ်မၤဝဲသ့ၣ်သ့ၣ်ကနၢၤဒီးယၤ ပှၤတၢ်တဲဝဲဒၣ်ပနၢ်န့ၣ် ကလုၢ်သီၣ်သီၣ်, ထွံၣ်ဒီးကလုၢ်သီၣ်သီၣ်, ဒီးတၢ်ဝံတၢ်နါတၢ်ယိၤတၢ်ပျဲၤန့ၣ် ကလုၢ်သီၣ်သီၣ်န့ၣ်, သီၣ်မ့ၢ်တလၢာ်ထီၣ်ဒီးတၢ်ဒုးတၢ်ယၤဖးဒိၣ်ဘၣ်. တၢ်ဘၣ်မနုၤဃိလဲၣ် တၢ်ဝံတၢ်နါဒီးအဒုအါ, ဘၣ်ဃးဒီးလၢထွံၣ်သ့ၣ်မတၤဒီးအဒုအါ, ခီဖျိလၢပနၢ်အိၣ်ခံဒုလီၤ ကွၢ်တၢ်တကုာ်ယဲၢ်ဘၣ်. တဘျီန့ၣ် အဝဲသ့ၣ်န့ၣ် ခွဲးလီၤသးနၤဧၢ, ဒီးဖံသးပှၢ်ဒီးအပှၤဒီးထွံၣ်သ့ၣ်ဒီးန့ၣ် ဟဲထီၣ်စံၣ်တဖိဒီးလၢဝဲတကပၤန့ၣ် ပနၢ်လူၤဘျၢၣ်လူၤဘျၢၣ်တချုးတၢ်အဒုတအါဒီး လၢကလူၤဘျၢၣ်ဒီးလၢတပှဲၤန့ၣ်ခါလီၤကဒီး, ပှၤတၢ်ဟဲထီၣ်စံၣ်တဖိလၢဝဲသ့ၣ်သိၣ်လံ, တၢ်ဟဲထီၣ်စံၣ်လူၤဒီး ဝဲဒီဖုကွၢ်တၢ်ဝဲဒီဖု, တၢ်ဟဲထီၣ်စံၣ်ထီၣ်ကဒီးလံနၤဧၢ, ကၢ်ကျီဘီတဝဲကဲ, စံၣ်ထီၣ်ဒီးတဝဲ, တတီဖိန့ၣ် ဟဲက့ၤထီၣ်စံၣ်လံ, ဟဲက့ၤထီၣ်စံၣ်ဘၣ်ခီခီ ခးခီခီ, ဟဲက့ၤထီၣ်စံၣ်ဘၣ်ခီခီ ခးခီခီနၤဧၢ, နၤခးတထံၣ် ယၤခးတထံၣ်နၤ, ဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ်တုၤလၢလ့ခီၣ်ထံးဖဲ ဟဲလီၤဝဲဒၣ်ကျဲတဘိန့ၣ်တုၤဘျီဒီး ကွၢ်လီၤဝဲလ့ကိၣ်ပူၤဖဲအတၢ်လီၤမၢ်တဆူန့ၣ်, တဘျီညါတၢ်အါထီၣ်လၢ သ့ၣ်သ့ၣ်ရၢနၤဧၢ, အတၢ်အိၣ်မးတခိၣ် တခိၣ်တခိၣ်တခိၣ်ဒီးကတ့ၤပြးနၤ, နမ့ၢ်လဲၤဝဲတဂၤမး နဝဲတဖျိဘၣ်, သ့ၣ်ဖးဒိၣ်လဲၤလဲၤနၤ, လၢတၢ်ခဲပၠးဒီးတၢ်ဆူၣ်မံၤဆူၣ်မဲာ်န့ၣ် ပှၤဂီၢ်ပြး ပှၤနၤဒီဖုန့ၣ် ကသါဝဲတပှဲၤလၢၤဘၣ်, ကွၢ်တၢ်ဖါတံၢ်လ့ၣ်ပာ်မ့ၢ်သးန့ၣ် ဒီဖုဧၢ, မၤကစၢ်လီၤတဲဝဲဒၣ်, မ့မ့ၢ်လၢတဘျီညါဒီး ပှၤနၤ ပကျဲကတၢၢ်ဘုသးလၢာ်လံ, တဘျီညါအံၤ, အဒီးဒီဖုတဲအီၤဒီး ကျဲကတၢၢ်ဘုသးလၢာ်ဝဲလဲၣ် ဖါတံၢ်လ့ၣ်ပာ်တဲအီၤ တလၢာ်ဒီးကလဲၣ် ဒီဖုဧၢ, နက့ၤကွၢ်ဒီးထံ, တဘျီညါသ့ၣ်သ့ၣ်ရၢဒီးမၤဒီးကလဲၣ်, အိၣ်ကတ့ၤကျဲလၢကၠီ, က့ၤထီၣ်စံၣ်ဝဲန့ၣ်သ့ဒီး က့ၤထီၣ်စံၣ်တသ့လၢၤဘၣ်တဲဝဲဒၣ်, က့ၤထီၣ်စံၣ်မ့ၢ်သ့န့ၣ် နဝဲတဖျိဘၣ်, နကွၢ်ထံကတ့ၤကနိၣ်ပြး, မၤကစၢ်လီၤတဲဝဲ, တၢ်ဒ် သံညီဖဲဧါသၢ, ဖါတံၢ်ဖါလ့ၣ်ပာ်တၢ်တဲအီၤဒီး နကွၢ်ကးနဲတၢ်သံတၢ်ပှၢ်လဲၤလဲၤသ့ဝဲလဲၣ်, တချုးသံဒ်ဘၣ်ခးတပဲာ်နၤ ဒီးခးန့ၣ်မ့ၢ် ဒီဖု ပခးလၢကျိချံတၢ်အူတၢ်ပီလံမး တကးဝဲအဃူအဃဲဒီး သံဒီးမးတသံနီတဒုမၤယဲလဲၣ် တဲဝဲဒၣ်ဒ်ဒုး, တဲဝဲကျဲဃုထၢလၢကၢ်ဂၤတအိၣ်လီၤတဲဝဲ, တချုးလၢဘီသိၣ်သံဝဲဒီး ဘီသိၣ်တကဘၣ်အ့ၣ်ဖျဲးသးတထံၣ်ဒံး, ခံမံၤတမံၤအိၣ်ဖဲတၢ်လူၢ်ကပၤဖဲန့ၣ်တကပၤဒီး မ့ၢ်ဟဲဒုးပခးလီၤတဲာ်ဝံၤလီၤတဲဝဲဒၣ် တကၠီဖိန့ၣ် အဝဲသ့ၣ်န့ၣ် ထုးထီၣ်ကျိလံ, ထုးထီၣ်ကျိကျိန့ၣ် ပှၢ်ကတဲာ်ကတီၤပာ်လံ, တကၠီဖိန့ၣ် မ့ၢ်ထွံၣ်မံၤဟဲထီၣ် အတၢ်ဝံတၢ်နါဟဲထီၣ်သ့ၣ်ညါဘၣ်, တကၠီဖိန့ၣ် ခံဂၤန့ၣ် ခးတပျၢၤလံနၤ, ဝါ လၢဟဲထီၣ်န့ၣ် နၤခးထံၣ် ယၤခးထံၣ် နၤခးထံၣ် ယၤခးထံၣ်နၤ, ခးန့ၣ်လီၤတလ့ၣ်လၢဝဲတကပၤန့ၣ် တလီၤတဲာ်လၢလ့ဖးထီလၢဝဲတကပၤနီတဒုဒုယဲၢ်ဘၣ်, ပှၢ်တၢ်တဲဝဲဒၣ်ခးတခါ ခးတခါနၤ ခးသပှၢ်ကတၢၢ်န့ၣ် ကျိပျီခိၣ်ထီန့ၣ် တၢ်တဲဝဲကိၢ်သွးတကဲလံဒီး, တၢ်မၤဒ်ဒီး နပတုာ်ဒီးပတုာ်တသ့, နမ့ၢ်ပတုာ်ဒီးနသံညီယလီၤနၤ, ဘၣ်မနုၤလၢအဝဲသ့ၣ်န့ၣ် ဟဲထီၣ်ဒီဒူၣ်န့ၣ် သံဒီးတသံယဲၢ်ဘၣ် နီတဒုဘၣ်, ဟဲထီၣ်လဲၤလိာ်ဘျီ နကျိချံအိၣ်လၢကဆံလၢကယၤနာ်က့သ့ၣ်, နမၤန့ၢ်လၢၤဘၣ်, အဝဲခးခးခးသပှၢ်ကတၢၢ်န့ၣ် တကၠီဖိန့ၣ် အဒိၣ်ဖုန့ၣ် သိၣ်ချ့လီၤသးချ့လီၤလံ တဲထီၣ်ဝဲဒၣ်, ဒီးပၢ်တ့ၢ်လံပၢ်တဲအီၤဘၣ်လီၤတဝဲ, နကိးအၢအၢမၤသီၣ်ဝဲဒိၣ်ကံ, တဘျီညါဒ်ကျဲကတၢၢ်လံ ဒီပုၢ်ဧၢ, ဒီးကျဲကတၢၢ်ယလဲၣ်တဝဲ ဒီးသးကျိချံသးထၢပူၤဒုးတအိၣ်ဝဲနီတဖျၢၣ်ဖျၢၣ်လၢၤဘၣ်, ကျိချံတၢ်အူတၢ်ပီသ့ၣ်မ့ၢ်ကျိချံမုၢ်ဆ့ၣ်မုၢ်ဂီၤသ့ၣ်, ခးလၢာ်လံ ဒီပုၢ်ဧၢ, အိၣ်ဒၣ်က့ၤတဖျၢၣ် ဖဲကျိပျီခိၣ်ထီအံၤလီၤ, ဒီးဖဲကျိပူၤလီၤ. ဒီးဒီပုၢ်ဖါတံၢ်လံပၢ်န့ၣ်ဘူးလိာ်ဝဲဒၣ်အၢ, ကဲဃဲဒီးသးနာ်က့သ့ၣ်ကဲန့ၣ်လီၤ ဒီပုၢ် ကျိချံပှၤသၣ်လၢာ်ကၠီ, အိၣ်ဒီးက့ၤတဖျၢၣ်ဖဲအကျိပူၤယလီၤတၢ်တဲအီၤ, တၢ်မၤကဲလဲၣ်, တဘျီန့ၣ် မ့ၢ်ဘၣ်ဃးလၢတၢ်ဝံတၢ်နါသ့ၣ်တဖၣ်န့ၣ်, ပှၤဂဲၤဆၢထၢၣ်ဒီးဟဲထီၣ်ကဒီးလံ, ဝဲဖံသးပှၢ်ဖဲတၢ်မဲာ်ညါတဒုန့ၣ် ကိးသၣ်ဃံဖုရူနၤဖုရူနၤ အိၣ်နၤတဘျီဘျီန့ၣ် ဒီးထွံၣ်သ့ၣ်န့ၣ် ဟဲဘူးထီၣ် ဘူးထီၣ်န့ၣ် တီၤလီၤဝဲဒၣ်လံ ကအီၣ်ဝဲဒၣ်ပှၤခံဂၤန့ၣ်ယလီၤ. မ့ၢ်ဘၣ်ဃးဒီးဖါတံၢ်လံပၢ်ဒီးဒီပုၢ်ဒုး, ဆိကမိၣ်တၢ်တဘျီညါဒ်သံလံဧါတၢ်, တဘျီညါသံလံ, ဆိကမိၣ်တၢ် ပှၤလၢတၢ်တတိၢ်သူၣ်ပာ်သးပူၤန့ၣ် လၢတၢ်ကတီၢ်ထံးလၢလ့ဖးဒိၣ်လၢနကပၤန့ၣ်ကပၤန့ၣ်, တၢ်ဟဲသီၣ်ညါရီၤ ဖြါ တဘျီန့ၣ်ဒီးထွံၣ်မံၤ ထွံၣ်ဝံထွံၣ်နါလၢတၢ်ဝံတၢ်နါလၢဃုာ်ဒီးဖါတံၢ်လံပၢ်ဒီးဒီပုၢ်န့ၣ်, ကနၣ်ဝဲတၢ်ဟဲတွံၢ်တၢ်သီၣ်ရီၤရီၤတခါန့ၣ် လီၤဂာ်ဒီးအဂုၢ်ဟဲဘျိနၤဧၢ, တဘျီန့ၣ် အဝဲသ့ၣ်န့ၣ်ကွၢ်ထံ ကွၢ်ထံတဖျၢၣ်ဖိန့ၣ် ကွၢ်လၢတၢ်ဝံတၢ်နါသ့ၣ်တဖၣ်န့ၣ်ယ့ၣ်, ကွၢ်ဒီးဝဲထွံၣ်ဝံထွံၣ်နါဒီးတၢ်ဝံတၢ်နါသ့ၣ်တဖၣ်န့ၣ်ဒ်သိးဒီးအတၢ်သူၣ်ပိၢ်သးဝးတၢ်ပျံၤထီၣ်တၢ်ယဲနၤဧၢ, အတၢ်ဆိလီၤခိၣ်န့ၣ်ကွၢ်တၢ်ကလံၤကျါ ကလံၤကျါ, လၢထွံၣ်ဖးသူသ့ၣ်တဖၣ်န့ၣ် အတၢ်ပြံၤမဲာ်နၤဧၢ, အတၢ်ပျံၤတၢ်ဖးန့ၣ်နၤ, တဘျီန့ၣ်ကွၢ်ဖဲတၢ်ဟဲသီၣ်လီၤန့ၣ် ပြဲး ပြဲးပြဲး စွါ စွါ စွါ, တၢ်ဟဲဘူးထီၣ် ဘူးထီၣ်ဘူးထီၣ်ဘျီလၢဘူးထီၣ်န့ၣ် သ့ၣ်ဒ့ဝၣ်ဒ့ဖဲန့ၣ်သ့ၣ်တဖၣ်န့ၣ် ကါညါပြီဖူပြီပြးသီၣ်နၤဧၢ, တၢ်ဟဲဘူးထီၣ်ဘူးထီၣ်တုၤလၢထံတၢၤကွၢ်ကၠီဖျါဒ်န့ၣ် အဝဲသ့ၣ်သ့ၣ်သ့ၣ်န့ၣ် ကွၢ်တၢ်ကိာ်ပူၤအီၤ, ဒီးမ့ၢ်ဘၣ်ဃးလၢဖါတံၢ်လ့ပၢ်ဒီးဒိၣ်ဖုန့ၣ် ဃိးတန့ၢ်ဂ့ၤတန့ၢ်လၢၤဘၣ်, ကွၢ်တၢ်ထံၣ်လၢဂုၢ်ဖးဒိၣ်တဘိန့ၣ် တပြံဂုၢ်ဘၣ်, မ့ၢ်ဘၣ်ဖီၣ်ဃုလၢပှၤကညီဒီး ဘိကဘၣ်ခံဖီၣ်ဃုညါဒီး တၢ်ဝါဖျီၣ်ဒီတဘိလီၤနၤ, ခံဂၤန့ၣ်ကွၢ်ဃီၤဝဲဃဲ ဃဲအ့အ့ဂုၢ်တဘိအံၤဒီး တမ့ၢ်လၢဂုၢ်ဂုၤဂၤမး, အဘၣ်ဒီးလၢဖုထီၣ်ဝါဖျီၣ်ဒီတဘိဒီး, ကွၢ်ဒီးဖဲအကပၤ အစံၣ်တပၤ အထွဲတပၤ အကျိၤဝဲန့ၣ်တကျိၤ လဲၤမၤဘီက့ၤနၤဒ်သိးထူအယီၢ်န့ၣ်, တၢ်မၤတမ့ၢ်လၢထူဘၣ်, ဝါဒုးဝါဒီဘိလီၤ, မ့ၢ်ပှၢ်လ့လီၤပျံၤန့ၣ် အပျ့ၤခံဘိန့ၣ်ဂီၤဃူလီၤ, တဘျီန့ၣ်ဂုၢ်ဖးဒိၣ်တဘိန့ၣ် အတၢ်ဟဲဘျိဃီၤရီၤရီၤတုၤလၢ ထွံၣ်ဒီးပှၤကညီခၢၣ်သးလီၤဖးပျဲၢ်ပတုာ်မၤညါဖျိနၤ, တဘျီန့ၣ်ကွၢ်ဃီၤဖဲတၢ်ဝံတၢ်နါသ့ၣ်တဖၣ်န့ၣ်အိၣ်န့ၣ်, တကၠီၤထီၣ်ကီးဒ်န့ၣ်, ကိးညါပှၤကညီခံကၠိညါဒီး တပြံဘၣ်, အါထီၣ်ဘျဲၣ်ကိာ်ပူၤန့ၣ် ကိာ်ပူၤသီ ကပသူလီၤဝဲန့ၣ် ဝ့ၢ်ထူပျဲၢ်ထံဖျီနၤဖျီနၤဧၢ, တဘျီန့ၣ်မ့ၢ်ဘၣ်ဃးလၢထွံၣ်ဝံထွံၣ်နါလၢတၢ်ဝံတၢ်နါသ့ၣ်န့ၣ် အတၢ်ပျံၤတၢ်နၤဧၢ, ပျံၤလီၤန့ၣ် တကၠီဖိန့ၣ် က့ၤစံၣ်ဒီးညါကိးညါ က့ၤက့ၤကၤကၤ က့ၤက့ၤကၤကၤ က့ၤစံၣ်နၤ က့ၤစံၣ်ဒီးတၢ်လူၢ်န့ၣ်သီညါဃူဃူဃးဃးဃူဃူ က့ၤစံၣ်ဒ်န့ၣ် ခံတဒၢချၢ ယၤ ပမၤတၢ်ဘှ့ၣ်မၤညါပြး တၢ်ဘှ့ၣ်ဒၣ်ပြးလီၤန့ၣ် ဂုၢ်ဖးဒိၣ် ဂုၢ်ဖုထီၣ်ဖးဒိၣ်ဖးဝါတဘိန့ၣ် ဃၣ်ဃီၤဒီးအသးန့ၣ်, ဃၣ်ဃီၤလၢပှၤဒီဒိၣ်ဖုယၤန့ၣ်အိၣ်န့ၣ်, တုၤလၢဃၣ်ဃီၤဒ်န့ၣ် တၢ်တဲဖါတံၢ်လ့ပၢ်ဒီးဒိၣ်ဖုန့ၣ် ကျိလီၤတဲာ်ညါပၢၢ်, စုကမဲာ်လီၤစၢ် ခီၣ်ကမဲာ်လီၤစၢ်လၢာ်ကၠီ, ဃိတန့ၢ်ဂ့ၤတန့ၢ်လၢၤဘၣ် ဒ်သိးတၢ်ဆိးတံၢ်အီၤတကၠိၢ်ယဲ, ကွၢ်ဒီးဝဲဂုၢ်ဖးဒိၣ်တဘိန့ၣ် အမဲာ်သၣ်ဒ်သိးတၢ်အိၣ်ဒီးတၢ်ကၠိတၢ်ကမီၤအလီၢ်အလၤတကၠိၢ်ယဲနၤ အဟ့ၣ်အိၣ်မုာ်နီၢ်နၤ, ပှၤခံဂၤန့ၣ် စုတနီၤညါ ကျဲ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  ခီၣ်တနီၤဒီးတနီၤက့ ဃိတန့ၢ်ဂ့ၤတန့ၢ်လၢၤဘၣ်နၤ ပျံၤတၢ်စ့ထီၣ်န့ၣ်, ကွၢ်တၢ်န့ၢ်န့ၣ်န့ၢ်က့ၤဖဲမဲာ်သၣ်ချံခံတိၤလီၤ တဲဒၣ်က့ၤဘၣ်န့ၣ် အပျံၤဆိၣ်လၢကၠီ တဲဒၣ်မးတထီၣ်လၢၤဘၣ်, အတၢ်ခိၣ်ဘ့ၣ်န့ၣ် တနီၤမၤညါကျဲ ကျဲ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 နၤ ဂုၢ်ဖးဒိၣ်န့ၣ်ဟဲဘျိဃီၤဘူးထီၣ် ဘူးထီၣ်ဘူးကတုၤဖဲမဲာ်ညါန့ၣ် ဂုၢ်ဖးဒိၣ်ပတုာ်ဃဲ, ဂုၢ်ဖးဒိၣ်န့ၣ်ကွၢ်လီၤဝဲသ့ၣ်သ့ၣ်ခဲန့ၣ် ယၢ်ဟီ ယၢ်ဟီ ယၢ်ဟီနၤ, ပှၤလၢဝဲသ့ၣ်သ့ၣ်ခဲန့ၣ် ဆံၣ်ဒုးဘိၣ်ဘိၣ်ကလီလါ, ဘိၣ်ဘိၣ်ကလီလါနၤ, ပှၤလၢတၢ်တတိၢ်သူၣ်ပာ်သးပူၤန့ၣ် တၢ်လီၤလးကဲထီၣ်တမံၤနၤ, တကၠိၢ်ဖိန့ၣ် ဂုၢ်ဖးဒိၣ်တဘိန့ၣ် အတၢ်တဲထီၣ်တၢ်နၤ, တၢ်ဒီးကဲ ဖုလံ မ့ၢ်နသုခံဂၤဒ်သုဟးဃုဖုန့ၣ်ဧါ, လၢသုကမၤသံဖုန့ၣ်, သးဝဲဒၣ်န့ၣ် တမ့ၢ်လၢဂုၢ်အနီၢ်ကီၢ်ကီၢ်ဘၣ်, သးကဲဝဲဒၣ်ထံကစၢ်ကီၢ်ကစၢ်, သးမူသးဒါအိၣ်လၢ သးကဘၣ်ပာ်ဝဲဒၣ်ပှၢ်ဖးဒိၣ်တဘ့ၣ်အကိာ်ပူၤလီၤ. သုဟဲလီၤဖဲတၢ်လီၢ်တတီၤန့ၣ် ကဲဒၣ်ဘၣ်ဃးလၢပှၢ်အီၣ်ပှၤကညီ ပှၢ်ဒူပှၢ်ကိာ်, အဃိန့ၣ် တမံၤမံၤတမံၤမံၤန့ၣ် သုဟဲဃုဖုဧါ တဲဝဲ. တဲကတၢၢ်လီၤန့ၣ် ဝ့ၢ်အဝဲသ့ၣ်ခဲန့ၣ်လီၤ ကမၢကမၣ်ဒီးဂုၢ်ဒီးတဲယဲ တ တဲတၢ်ဒီး ယတထံၣ်ဘၣ်နီတဘျီတနၢ်ဟူဘၣ်နီတဘျီယုၢ်ဘၣ် နဒၣ်အံၤ, တုၤလၢထံၣ်မဲာ်လၢမဲာ်လီၤ တဲတၢ်က့ၤမးတဖျိးလၢၤဘၣ်, လၢကတဲထီၣ်တၢ် တဘၣ်ဒီးကတဲလၢသးဟဲဃုနၤတမ့ၢ်ဘၣ် ကလံၣ်ကလီဝဲကဒီး ဂုၢ်ဖးဒိၣ်တဘိန့ၣ် ဃၣ်ဃီသးဘိဘိယိၤဝဲခိၣ်သၣ်ဃုာ်န့ၣ် ကိးပသူလီၤကလုၢ်ဖးဒိၣ်န့ၣ်, ပှဲၤထူပျဲၤထံယဲၢ်မနၤယဲၢ်ဘၣ်ဝဲသ့ၣ်သ့ၣ်ခံဂၤန့ၣ်, ဘၣ်ဝဲဘၣ်သ့ကၠီဒီး, တဘျီန့ၣ် ဂုၢ်ဖးဒိၣ်န့ၣ် တၢ်တဲအီၤကဲ တၢ်တဲအီၤတၢ်လံ, နသူခံဂၤအံၤန့ၣ်, ဖုဒုးကဟ့ၣ်နသုတၢ်ခွဲးတၢ်ယာ်နီတဘျီ, လၢခံလၢလာ် သုမ့ၢ်ထွဲထီၣ်ဖဲပှၢ်ဖးဒိၣ်တဘ့ၣ်အကိာ်ပူၤမ့ၢ်ဝံၤန့ၣ်, လ့ၤတက့ၤသုခံဂၤ သုတဘၣ်ဟဲယီၢ်လီၤဖဲပှၢ်တဘ့ၣ်အပူၤနီတဘျီဘျီလီၤတဂ့ၤ, သုမ့ၢ်ဟဲယီၢ်လီၤန့ၣ်, သးကမၤသံနသု, အဃိန့ၣ် မ့ၢ်ဘၣ်ဃးနသုဝံနသုကလၤန့ၣ်, ယကပျဲကုၢ်က့ၤလၢ ယကမၢနသုကဲက့ၤန့ၣ် ယကုၢ်လီၤ, သုကဘၣ်ကဲန့ၢ်ယခ့ယပှၤယပျဲၢ်ယဘီၣ်, သုကဘၣ်အိၣ်ခိးဝဲပှၢ်န့ၣ် ပၢၢ်တုၤလၢမုၢ်အဝဲဒၣ်ပကတဲမး နခိၣ်လီၤဘၢကဒီးတစုဒီး ပၢၢ်တုၤလၢတၢ်သံမးနကသ့ၣ် နကဘၣ်ခိးခိး တဲအပိၢ်စၢ်န့ၣ်ဒုး, ကဘၣ်ခိးလၢအနံၣ်ဆံလၢကယၤလၢကထိ ကွၢ်လၢဘၣ်ခိးကဲန့ၣ်, တဲယဲန့ၣ်ဝံၤလီၤန့ၣ်, ပှၤဝဲသ့ၣ်ခဲန့ၣ် ဟူးတနံၣ်ဂ့ၤတဲကလီၤဃံၣ်အီၤဒီးလီၤဃံၣ်န့ၣ် ဒ်သိးဒီးဂုၢ်တဘိန့ၣ် တၢ်ကၠိတၢ်ကမီၤထုးဃံးတကၠိယဲ, ကထိလီၤဃံၣ်သးထိလီၤဃံၣ်တန့ၢ်ဘၣ် ဆၢထၢကွၢ်တၢ်ကလံၤကျါ, ကလံၤကျါနၤ, ခီတနီၤယွၤကျဲ ကျဲ ကျဲ ဂုၢ်ဖးဒိၣ်တၢ်တဲအီၤကဲ, အဲဒုးတဘျီညါအံၤန့ၣ် သးတအီၣ်နသုဘၣ် သးက့ၤနသုတၢ်ခွဲးတၢ်ယာ်, မ့ၢ်ဘၣ်ဃးလၢဂုၢ်ဖးဒိၣ်အဝၤန့ၣ် သုတဘၣ်လိၣ်ဃုလီၤတဂ့ၤ, အမ့ၢ်ဝဲဒၣ်သးလီၤ, တမ့ၢ်လၢဂုၢ်အနီၢ်ကီၢ်ဘၣ်, သးကဲဒၣ်ထံကစၢ်ကီၢ်ကစၢ်ဒီး သးဟးထိၣ်လီၤကဲလီၤသးသးလီၤ. အဃိန့ၣ် သုတဘၣ်လိၣ်သူၣ်ဆံးသးဆံးတဂ့ၤ, သးက့ၤသးခံမ့ၢ်တဒၢန့ၣ်, သးကမၢလီၤသးဒံၣ်သးဖိသးဖိသးလံၤ က့ၤနဲၣ်ပၠးနသုကျဲ တဲကတၢၢ်လီၤန့ၣ် ဂုၢ်ဖးဒိၣ်န့ၣ်လ့လီၤဝဲသ့ၣ်သ့ၣ်ခဲန့ၣ် မဲာ်သၣ်န့ၣ်တဂၤတထံၣ်, တဘျီန့ၣ် အတၢ်က့ၤဘျိၣ်ဖဲဟဲဘျိၣ်တၢ်လီၢ်န့ၣ်, အတၢ်က့ၤညါရီၤရီၤ က့ၤဘျိၣ် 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 က့ၤဘျိၣ်တဖျၢၣ်ပှဲၤန့ၣ် ခံတဒၢ, လၢခံတဒၢလီၤန့ၣ် ပှၤတၢ်ဒိၣ်ဖုခဲန့ၣ် လီၤဃံၣ်ထဲခံမးညါကျုၤ, လီၤဃံၣ်မးညါခံဂၤလၢ ပှ့ၤကသးဃိသးဃဲ မ့မ့ၢ်လၢဒိၣ်ဖုန့ၣ် တဲထီၣ်လၢၤဘၣ် ဒိၣ်ဖု, မ့ၢ်တၢ်ဒုးဒီးတဒုးလဲၣ် တဲဝဲဒၣ်, မ့ၢ်တဲလၢဂုၢ်ဒီးဒိၣ်ရၤလီၢ်ကစၢ်ကျီဘၣ် တပြ့ဂုၢ်ဘၣ်န့ၣ် မၤဒီးကဲလဲၣ် တၢ်ယထံၣ်ဘၣ်နီတဘျီဘျီ တၢ်သံဘၣ်ဒီးတၢ်ဘူၣ်ဂ့ၤလီၤမး မ့ၢ်ဘၣ်ဃးလၢဖါတံၢ်လ့ ဖါတံၢ်လ့ အဝဲဒၣ်ဖါတံၢ်လ့ပၢ်နီၤဒီး တၢ်တဲအီၤကဲဒိၣ်ဖု, မ့မ့ၢ်ဒီးတဲတဲစှၤလၢတၢ်ပာ်ဆူၣ်ထီၣ်သး, ထုးထီၣ်က့ၤကျိၣ်ပူၤဝၣ်ဖီဒီးဖျိးခီတဝဲဒၣ်, မ့ၢ်တဖျိးဘၣ်ဒီး နတၢ်ဒ်တၢ်ဝံတၢ်နါမ့ၢ်ဟဲကဒီးတဝီဒီး သံနၤဒၣ်, ဒီးထွဲအိၣ်ဒီးတဘျီန့ၣ်မ့ၢ်ဒိၣ်ဖုတဝဲ, တကဘၣ်လဲၤဃုက့ၤကျဲဖဲလဲၣ် က့ၤထီၣ်ကျဲတအိၣ်လၢၤဒီး သ့ၣ်ကလ့ၣ်တၢ်ကတ့ကနိၣ်ကၠီၣ်ဒီးမၤလီၤတဝဲ, နသးပ့ၤနီၣ်ဒုးမ့ၢ်ဝဲလဲၣ်, ဖုဂုၢ်ဒီးထံကစၢ်ကီၢ်ကစၢ်တဲဝဲဒၣ်လၢ အကပျၢ်လီၤဒံၣ်ဖိဖိလံၤမၢနဲၣ်ပၠးပကျဲမ့ၢ်ယါ, ဝဲ, ဒီးနဲၣ်ပၠးဒီးမၤလီၤတဝဲ ဒံၣ်ဖိလံၤတဟဲဒီး သံဖဲန့ၣ်တဝဲ, ကိၢ်ရံဝဲ ကဲ, ဟးလူၤစၢ်ကွၢ်ထီၣ်ဖဲတၢ်ခိတၢ်ဃၢၤနၢ်တဘျးဖိ, တဘျီန့ၣ် အဝဲသ့ၣ်ကန့ၣ် ဟးလူၤစၢ်ကွၢ်ထီၣ်ယါဟီ, ယါကျိချံထီၣ်က့ၤတဂၤတဖျၢၣ်လီၤ, ခးကြီဝဲဒီးခးကြီတဘူၣ်လၢၤဘၣ်နၤ, ပှၢ်နဟးလူၤစၢ်ကွၢ်ဖဲန့ၣ်တဖျၢၣ်ဖိထံလၢတၢ်လီၤတိၢ်လီၤဆီဘၣ်, အဒိၣ်ဖုန့ၣ် တၢ်တဲအီၤဒီးဖဲလဲၣ်ဒီး ဖုဖးဒိၣ်အလံၣ်အီၣ်ဘၣ်ဃး, တၢ်လၢကပျၢ်လီၤဝဲပျဲၢ်န့ၣ်, တဲကတၢၢ်ဒီး မ့ၢ်ဘၣ်ဃးလၢပကတဲမးဖါတံၢ်လ့ပၢ်အီၤဒ်န့ၣ် ကွၢ်ဒီးလၢဟီၣ်ခိၣ်ဒ့လိာ်န့ၣ် တၢ်ကပီၤလဲၤမၤဝါ, ဝါ, ဝါကွၢ်လၢတၢ်ကီၢ်ထံးန့ၣ် ထံၣ်လၢတၢၢ်တဒူၣ်နၤ, ဒီးတၢၢ်တဒူၣ်ဒီးတၢ်ကပီၤဝါ, ဝါဝါဝါဒ်သိးညၣ်လ့နၤ, ဝဲဒိၣ်ဖုဒိၣ်ဖု, နကွၢ်လၢဖိ နကွၢ်လၢဘျးဖိတဝဲ, အဒိၣ်ဖုန့ၣ် ဃိးပျီပျီ နကွၢ်ဒီးမနုၤလဲၣ်တဝဲ, နကွၢ်ဒီးတၢၢ်သ့ရၢၢ်ဒံးတဝဲ, အကပီၤမၢတဝဲ, အဒိၣ်ဖုကွၢ်လီၤအၢနီၤ, ဒီးတၢ်ကလဲၤတဖျီ, ပှၤတကၠိၢ်ဖိန့ၣ် အတၢၢ်သ့ၣ်န့ၣ် အတၢ်ထိၣ်ထီၣ်ခိၣ်လၢ အိၣ်ဒီးသ့ၣ်ဖးဒိၣ်ဝၣ်ဖးဒိၣ်ကတ့ဖဲဟဲလီၤလ့ကိၣ်ပူၤတတီၤန့ၣ်, အတၢၢ်န့ၣ်က့ၤထီၣ်ဖဲန့ၣ်နၤ, ဒီးအဒိၣ်ဖုအတၢ်တဲအီၤဒီးတၢၢ်ဒီးက့ၤထီၣ်ဖဲလဲၣ်နၤ, အဘျီန့ၣ် အဝဲအီၣ်ဘၣ်လံနၤဧၢ ဖါတံၢ်လ့ပၢ်န့ၣ် ကဲတၢ်တဲအီၤဒိၣ်ဖု, ဘၣ်ဒီးတၢ်နဲၣ်ပၠးပကျဲလံအီၤဒီး တနဲၣ်ပၠးကျဲဒီးက့ၤသံအနၤန့ၣ် သ့ၣ်လဲၤလဲၤဒီး, တလီၢ်တဝဲဒၣ်, ဘၣ်သ့ၣ်န့ၣ် တၢ်မၤကဒါပမဲာ်သၣ်ဟါ, တဲကတၢၢ်လီၤန့ၣ် အဝဲလဲၤက့ၤပၠးဝဲဒၣ်တၢၢ်သ့ၣ်ရၢၢ်န့ၣ်အခံန့ၣ်, အဒိၣ်ဖုန့ၣ်လဲၤပၠးဝဲခံယုၢ်လီၤ, ပှၤဝဲက့ၤက့ၤက့ၤတုၤဝဲသ့ၣ်ဖးဒိၣ်သ့ၣ်ရၢၢ်န့ၣ်အကျါန့ၣ်, ဝါန့ၣ်ဝါန့ၣ် သ့ၣ်ဖးဒိၣ်သ့ၣ်ရၢၢ်အတၢ်တကတ့ကနိၣ်ဘၣ်, အတၢ်လီၤဂာ်ဒီးအတၢ်တအိၣ်တၢ်နီတမံၤဘၣ်, တဘျီန့ၣ် အဝဲက့ၤပၠးဝဲတၢၢ်သ့ၣ်ရၢၢ်န့ၣ်ခံန့ၣ်, က့ၤပၠး က့ၤပၠးက့ၤပၠးတကုာ်ဖိလီၤန့ၣ် က့ၤတုၤလၢလ့ကိၣ်ပူၤဖးလဲၢ်တဆူဖဲအဝဲဟဲဖျိးထီၣ်ခိၣ်တီခီၣ်ထံးန့ၣ်, ခဲန့ၣ်ဒီး ဝဲဘၣ်ဃးလၢတၢၢ်သ့ၣ်န့ၣ် အတၢ်က့ၤလီၤမၢ်လၢကၢ်ဃၢၤန့ၣ်, အဒိၣ်ဖုန့ၣ် မဲာ်သၣ်ချံကျိဖျိးဒိၣ်ဖု, ဟဲက့ၤတုၤလၢလ့ပူၤခိၣ်ထီလံမး, ဟဲက့ၤတုၤလၢလ့ပူၤခိၣ်ထီဝဲဒိၣ်ဖု, အဝဲခံဂၤန့ၣ်ကွၢ်လီၤခံန့ၣ် ဘၣ်ဃးလၢသ့ၣ်ပှၢ်လၢအကတ့ကနိၣ်ဖု တၢ်ကတ့အကျဲသ့ၣ်ရၢၢ်န့ၣ်ဒီး အတၢ်တအိၣ်လၢ အိၣ်တ့ၢ်က့ၤအပျီခွဲးန့ၣ်, အဒိၣ်ဖုန့ၣ် မဲာ်သၣ်ချံကျိနၤ, ဖါတံၢ်လ့ပၢ်တၢ်တဲအီၤဘၣ်ဒီး တၢ်လီၢ်တီၤတၢ်လီၢ်ဆူၣ်ဒုးဃးဃ့, ပပူၤဒုးပဘၣ်စံးဘျုးစံးဖှိၣ်ဝဲဒၣ်တၢ်ထံတၢ်တီကစၢ်ထံကစၢ်ကီၢ်ကစၢ်ဃးဃ့နၤဧၢ, မ့တမ့ၢ်လၢအဃိဒုးပသံ ဒီပုၢ်ဧၢ တဲဝဲ, ပှၤတၢ်မၤကဒါပမဲာ်သၣ်ဒီး, ကဲ, မ့မ့ၢ်မ့ၢ်ဒုးအိၣ်က့ၤယတသ့လၢၤဘၣ် က့ၤထီၣ်တခီ တဲဝဲဒၣ်. တဘျီန့ၣ် အဝဲသ့ၣ်န့ၣ် ဟဲက့ၤဂၤဒီး ဟဲက့ၤဒီးဖဲလ့ကိၣ်ပူၤန့ၣ်, ဟဲက့ၤ ဟဲက့ၤတ့တၢ်ဖဲတနၣ်ရံၣ် တနၣ်ရံၣ်ဘျီန့ၣ် ဟဲက့ၤထီၣ်တုၤလၢဝၢ်ဘးခီနၤ, ဟဲက့ၤထီၣ်တုၤဝဲလၢဝၢ်ဘးခီဘျီန့ၣ်, မုၢ်အတၢ်ကပီၤဆဲးလီၤညါကွၢ်ထီၣ်မုၢ်ပာ်ဖီန့ၣ် အ့ မုၢ်န့ၣ်မၤတထူၣ်တဝါဒံးဘၣ်နၤဧၢ, ကဘၣ်ဝဲ 11 နၣ်ရံၣ်ဖဲန့ၣ်ယလီၤနၤဧၢ. သ့ၣ်ခဲန့ၣ် ယီၤထီၣ်ကီးလၢမုၢ်ပာ်ဖီန့ၣ် ကွၢ်ထီၣ်ဝဲဒၣ်, ဒီးဖျီဒီပုၢ်, မုၢ်တထူၣ်တဝါဒံးမး ဒီးပဟဲက့ၤလၢတပၤမုၢ်ဝါလံတက့ၢ်ဖျီ လၢန့ၣ်တကပၤမုၢ်ဟါဆွံ, မ့ၢ်ဒီးပလဲၤလီၤတၢ်ဒီးဘျုးနၣ်ရံၣ်နၢ်ဖီညါဒီး, ပဟဲက့ၤထီၣ်မုၢ်တထူၣ်ဒံးမးဖျီ ဖါတံၢ်လ့ၣ်ပၢ်တဲကဲ, ဒီပုၢ်ဧၢ, မ့ၢ်တဘျီညါဒ်မ့ၢ်ပှၢ်တဘ့ၣ်ဒ်ပဒွံးနီၣ်ပခံပူၤတထူၣ်ဒီး ဟဲလီၤနီတဘျီလီၤတဂ့ၤ, ထံကစၢ်ကီၢ်ကစၢ်ဒုးသူၣ်ကညီၤသးကညီၤဘၣ်တဘျီဘၣ်လံ, မၤဘျီအဘျီအါဒီး ပဟဲက့ၤပခီလီၢ်တအိၣ်လၢၤဘၣ်, လၢခံလၢလာ်ဒီးဂုၢ်သ့ၣ်ဒီးဒ်ပကက့ၤတဲပၠးပဒံပဖိ, ဘၣ်ဃးလၢဖုထီၣ်ဖးဒိၣ်အဝါတဘိန့ၣ်ဒုး, ပှၤလၢန့ၣ်ခံဂၤတဲလံဒၣ်ဧဲ ကမ့ၢ်သးလၢဆံးဆံးဖိဒီး နနဲၣ်ဘျီနလိၣ်ဃုလိၣ်ဃာ်လၢၤဘၣ်, တမ့ၢ်နတၢ်လိၣ်ဃုလၢၤဒီး, ဝဲခံဂၤန့ၣ်ဟဲက့ၤလံ, ဟဲက့ၤ, ဟဲက့ၤ ဟဲက့ၤ မ့ၢ်တဲလၢဖုန့ၣ် ဟဲက့ၤတုၤမးလၢကစၢ်ဒူကစၢ်တဝီနၤ, ဟဲက့ၤတုၤဒီးကစၢ်ဒူကစၢ်တဝီဘျီညါ ပှၤလီၤကမၢကမၣ်ယနၤ, အဝဲသ့ၣ်သ့ၣ်ခဲန့ၣ် စးထီၣ်မ့ၢ်လၢဟးဃုအီၣ်ဃာ်တၢ်န့ၣ် တဟဲက့ၤကလီဘၣ်ယနီတဘျီဘျီဘၣ်, မ့ၢ်တၢ်တဘျီညါဟဲက့ၤဘၣ်ကလီလီၤ, တဟဲက့ၤကၠီဘၣ်တၢ်မံၤလၢ်ညၣ်တၢ်နီတမံၤမံၤလၢၤဘၣ် တဘျီန့ၣ် တဲပၠးဝဲဒၣ်ပှၤဒူဖိတဝီဖိလီၤတဝီသးပှၢ်န့ၣ် မ့ၢ်ဘၣ်ဃးလၢပှၢ်ဖဲန့ၣ်တဘ့ၣ်န့ၣ်တလိၣ်လဲၤဘၣ်. တဲပၠးလၢဂုၢ်ဖးဒိၣ်တဘိန့ၣ် အဂ့ၢ်အကျိၤန့ၣ် ယဟီ, ယဟီ ပှၤကနၣ်ပှၤလီၤကမၢကမၣ်ယဲ. တဘျီန့ၣ်လၢခံန့ၣ် အဝဲလဲၤတဲက့ၤဝဲအသ့ၣ်ခိၣ်ဒီးန့ၣ် အသ့ၣ်ခိၣ်န့ၣ်ကနၣ်ဃီဒီး အသ့ၣ်ခိၣ်န့ၣ်ဟ့ၣ်လီၤက့ၤအစုဘိခီၣ်လဲၣ်န့ၣ် ဖဲအလဲၤတၢ်နံၤပှဲၤန့ၣ် အသီပှဲၤန့ၣ် ဘၣ်မနုၤမ့ၢ်လဲၤကလီက့ၤကလီဒီးတပ့ၢ်ဘၣ်. အသ့ၣ်ခိၣ်န့ၣ်တၢ်အဲၣ်အီၤယဲ ဖဲအသ့ၣ်ခိၣ်တဂၤန့ၣ် ဖီၣ်သဲးကစၢ်န့ၣ် အဃိန့ၣ် သ့ၣ်ခိၣ်နၢ်ပၢၢ်လီၤ. စးထီၣ်မ့ၢ်လၢမုၢ်တနံၤန့ၣ် ခါဆူညါန့ၣ် ဖါတံၢ်လ့ၣ်ပၢ်ဒီးဒိၣ်ဖုန့ၣ် မ့ၢ်ဟးဃုအီၣ်ဃာ်အီၣ်ကဒီးတၢ်န့ၣ် မၤက့ၤလၢပှၢ်ကါဃၢၤလီၤ. တၢ်ဟိတၢ်ဃီထီမံသ့ၣ်မတၤန့ၣ်လီၤနီၤ. မ့ၢ်ဘၣ်ဃးလၢပှၢ်တဘ့ၣ်န့ၣ် တလဲၤဝဲနီတဘျီလၢၤဘၣ်. အဃိန့ၣ် အဝဲသ့ၣ်သ့ၣ်ခဲန့ၣ် အိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံဒီး ကတၢၢ်ဝဲဒၣ်န့ၣ်လီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢ ပှၤဝံပှၤနါဒူသဝီန့ၣ် လၢပှၢ်ယီၤပူၤဒီးကတၢၢ်ဝဲဒၣ်ဖဲလီၤနီၤ. ခံကူာ်ဒီးတကူာ်ဒီးတအိၣ်လၢၤဘၣ်, အိၣ်ဒၣ်တကူာ်လီၤ. မ့ၢ်ပှၤကနၣ်မုာ်ဧါဒီးတမုာ်ဧါဒီးတသ့ၣ်ညါဘၣ် ဒီပုၢ်ဒီဝဲၢ်, တၢ်မၤတနီၤနီၤကနၣ်ကမုာ်တနီၤ, တနီၤနီၤကနၣ်တမုာ်ဒီးယဲဘၣ်. အဃိန့ၣ် ဒိးသန့ၤသးလၢပှၤကညီလီၤ. အဃိန့ၣ် တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါသးဝံၣ်သီခါ ဖိဒိၣ်ကၢ်လံၤဖၢခိၣ်မ့ၢ်န့ၣ် ဝံသးစူၤလီၤ. အဃိန့ၣ် ပတၢ်ဆၢကတီၢ်လၢာ်လံ, ပကမၤပတုာ်ဆိဘၣ်ကပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.